တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနၤညါ လၢကစၢ်အတၢ်ပူၤမံပဝဲဒၣ်သ့ၣ်တဖၣ် ပၢၢ်ထီၣ်ပှဲၤဒီးအိၣ်ဂံၢ်ဘါတၢ်အိၣ်ဆူၣ်အိၣ်ချ့ မုၢ်တဂီၤအံၤစ့ၢ်ကီး ထံၣ်လိာ်ဘၣ်ကဒီးပသး ဒီးအိၣ်ဘၣ်လၢကစၢ်အပူၤ လၢကစၢ်ကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ မုၢ်နံၤမုၢ်သီ ဒီးအဘျုးအဖှိၣ်အသီအသီသ့ၣ်တဖၣ်အဃိဒီး ပစံးဘျုးက့ၤကစၢ်ဒိၣ်မးန့ၣ်လီၤ. တၢ်အဒိၣ်ကတၢၢ်တမံၤဒ်န့ၣ် မ့ၢ်ဒၣ်ပစံးဘျုးကစၢ် လၢကစၢ်ဟ့ၣ်ပှၤတၢ်မူအသါ လၢတနံၤညါအံၤအဂီၢ် လၢပကအိၣ်မူဒီးလဲၤခီဖျိဘၣ် အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. အဃိဒီးတၢ်အဆိကတၢၢ်လၢမုၢ်တဂီၤအံၤ လၢပကမၤ ဒီးပကပာ်ဖျါထီၣ် ပတၢ်အဲၣ် ဒီးပတၢ်စံးဘျုးက့ၤပကစၢ် ဒီးပကမၤလၤကပီၤဟ့ၣ်သကိး တၢ်ယူးယီၣ်ဆူပကစၢ်အအိၣ် ခီဖျိလၢတၢ်ကတိၤဖိ လၢအမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢတဂီၤအံၤ ပဝဲပအိၣ်ဖဲအံၤဒုးဂီၤလၢအဂ့ၤ, ဒီးတနီၤနီၤ တၢ်အိၣ်တၢ်ဆိးအလီၢ်ကမ့ၢ်ဝဲဒၣ်နံၣ်လၢအဂ့ၤ, နၤလၢအဂ့ၤ, ဟါလၢအဂ့ၤ ကိးဂၤဒဲးန့ၣ်လီၤ. ဆၢဂ့ၤဆၢဝါလိာ်သကိးပသး, မ်ယွၤလၢအမူဝဲတဂၤအဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါ အတၢ်အီၣ်ကူအီပှဲၤ တၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်န့ၣ် မ်ကလီၤဘၣ်လၢပဝဲယွၤအပှၤမုၣ်ကိးဂၤဒဲးအလိၤ ထူထူတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢအဆိန့ၣ်လီၤ. စံးဘျုးကစၢ်ဒိၣ်မး လၢမုၢ်တဂီၤအံၤပအိၣ်ဒီး ကစၢ်အကလုၢ်ကထါတၢ်မ့ၢ်တၢ်တီ လၢကဘၣ်တၢ်ဟ့ၣ်ခီဟ့ၣ်နီၤပှၤ ခီဖျိလၢပပုၢ်ဒ့မုၣ်သရၣ်မုၣ်မ့ၢ်ဂ့ၤ, ဒီးပစံးဘျုးကစၢ်ယွၤဒိၣ်မး လၢကစၢ်ကတဲာ်ကတီၤန့ၢ်ပှၤ ယွၤအပှၤမၤသကိးတၢ်သ့ၣ်တဖၣ် လၢတၢ်လီၢ်ကိးတီၤဒဲး, လၢတၢ်လီၢ်ထံဂၤကီၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. မုၢ်တဂီၤအံၤ ဒ်စးထီၣ်ဘၣ်မုၢ်တနံၤအံၤဒီး ကစၢ်ယွၤအသိးန့ၣ်ဒီး ဆၢကတီၢ်ခဲအံၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ကလဲၤအသးလၢအဂ့ၤအဝါန့ၣ်ဒီး ပကစးထီၣ်တၢ်ဘူၣ်တၢ်ဘါအံၤ ခီဖျိလၢပတၢ်ကွဲမုာ်ကစၢ်ယွၤဒီး ဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပဘါထုကဖၣ်သကိး. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. တၢ်တလၢတပှဲၤဒီးပှၤကညီအိၣ်အါမး, ဘၣ်ဆၣ်တၢ်လၢတၢ်ပှဲၤဒီးကစၢ်န့ၣ်လီၤ. ပှၤကညီမၤတၢ်တသ့, ပှၤကညီကူၣ်ထီၣ်တၢ်တဘၣ်အိၣ်ဝဲအါမး, ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢ မၤတၢ်တသ့န့ၣ်တအိၣ်နီတမံၤဘၣ်. ဒီးကစၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးလီၤ. လၢတၢ်မၤကိၢ်မၤဂီၤ လၢတၢ်ကီတၢ်ခဲအဆၢကတီၢ်, နအဲၣ်ပှၤ, နဆိၣ်ဂ့ၤပှၤ, နမၤစၢၤပှၤထီဘိတဘိယူၢ်ဃီအဃိဒီး, ပစံးဘျုးက့ၤနၤလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. မုၢ်တဂီၤအံၤစ့ၢ်ကီး ပဒိးန့ၢ်ဘၣ် တၢ်မူအသါလၢကစၢ်ကတဲာ်ကတီၤဒီးဟ့ၣ်ပှၤ, ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကသုးဘၣ်သးဆူကစၢ်အခီၣ်ထံးမဲာ်ညါ လၢအိၣ်ဘၣ်လၢကစၢ်အပူၤဒ်သိးအံၤအဃိဒီးတၢ်ဘျုးလီၤ. ပစံးဘျုးကစၢ်လၢပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤ လၢဂီၤဒီးကတီၢ်နၣ်ရံၣ်ခဲအံၤအဃိဒီးတၢ်ဘျုးလီၤ. ယွၤပကစၢ်ဧၢ, ပစံးဘျုးကစၢ်ဒိၣ်မးလၢပအိၣ်ဒီး ယွၤအပှၤဂီၢ်မုၢ်, ယွၤအပှၤမၤသကိးတၢ်သ့ၣ်တဖၣ်, လၢပမၤသကိးဘၣ်ဒံးတၢ်လၢတၢ်သးခုကစီၣ်တၢ်ဖံးတၢ်မၤ အဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ပဟ့ၣ်လီၤအးလီၤက့ၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ် ဃုာ်ဒီးကစၢ်အကလုၢ်ကထါတၢ်ခဲလၢာ်ခဲဆ့လၢကစၢ်အစုပူၤလီၤ. မ့တမ့ၢ်လၢကစၢ်အဃိန့ၣ် ပမၤတၢ်မနုၤမးတသ့ဘၣ်. မ့တမ့ၢ်လၢကစၢ်အဃိန့ၣ် ပလဲၤတၢ်တသ့ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤန့ၣ်လီၤ. အဃိဒီးကစၢ်သးဘိယွၤဧၢ, သးညီဒီးဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံး တုၤလီၤလၢအဝံၤတစု ကလဲၤအသးလၢအဂ့ၤအဝါလၢယွၤလၤကပီၤအဂီၢ်, ဃုာ်ဒီးတၢ်ဖိတၢ်လံၤတၢ်ပီးတၢ်လီခဲလၢာ်လၢကစၢ်န့ၣ်သးပှၢ်, ပဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤ, ဒုးပူၤဒုးဖျဲးဒီးကယဲၢ်မ့ၢ်တၢ်ဟးဂူာ်ဟးဂီၤ တၢ်တြီမၤတံာ်တာ် အကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. သုလၢ်ဒီးစူးကါဘၣ်အီၤလၢယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်ဒိၣ်မး, ဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲးလၢအသုးဘူးအသးဆူကစၢ်အခီၣ်ထံးမဲာ်ညါအံၤ, ကစၢ်ကမၤပှဲၤက့ၤတၢ်လၢအလိၣ်, တၢ်လၢအလီၤဖျဲၣ်လီၤဟိသ့ၣ်တဖၣ် အါန့ၢ်ဒိၣ်န့ၢ်ဒံးအလီၢ်စ့ၢ်ကီးန့ၣ်တက့ၢ်. ဒီးယွၤပကစၢ်ဧၢ, မုၢ်တဂီၤအံၤလၢပတၢ်ဘူၣ်ထီၣ်ဘါထီၣ်ကစၢ်အပူၤန့ၣ်ဒီး, ပျဲကစၢ်သးမုၢ်စီဆှံပၢဒီးပၢၤက့ၤပှၤဒီးမၤတၢ်မျးကယၤပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်ဂ့ၤတအိၣ်နီတမံၤဘၣ်. ပျၢ်သးကညီၤပတၢ်ဂံၢ်စၢ်ဘါစၢ် ဒီးတၢ်တလၢတပှဲၤသ့ၣ်တဖၣ်ခဲလၢာ်, သးညီဒီးတူၢ်လိာ်ဒိကနၣ်ဘၣ်တၢ်ဃ့ထုကဖၣ်, ပၢဒီးပၢၤက့ၤပှၤကိးဂၤဒဲးဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ ကွဲမုာ်နၤဒီးဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢနစုပူၤ လၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ်အသီ လၢပကစံးထီၣ်ပတြၢၤကစၢ်ယွၤလၢမုၢ်တဂီၤအံၤန့ၣ် နီၣ်ဂံၢ်ကမ့ၢ်ဝဲဒၣ် 126 န့ၣ်လီၤ. ထါသးဝံၣ်အသီနီၣ်ဂံၢ် 126 အခိၣ်တီမ့ၢ်ဝဲဒၣ် ထံမူကျိန့ၣ်လီၤ. ထံမူကျိန့ၣ်လီၤ. အိၣ်ဝဲဒၣ်သၢဆၢ ပကသးဝံၣ် ဒီးစံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်လီၤ. 126 ထံမူကျိ လၢလီၢ်ပစိာ်ကပြုၢ်န့ၣ် ထံမူထီၣ်ပအိၣ်ဝဲ, ထံလၢအယွၤလီၤဝဲန့ၣ် ကဲထံမူကျိဖးဒိၣ် ထံမူကျိ ယဆၢထံၣ်နၤ လီၤစိၤတဟါပၢ်, ထံမူကျိ ယဆၢထံၣ်နၤ လီၤစိၤတဟါပၢ်. ထံကျိအမူတုၤဧၢ, တၢ်သံတအိၣ်ဒီးနၤ, တနၤသီတုၤသီထီဘိ, သးဝံၣ်အိၣ်ဘှံးသ့ဧါ. ထံမူကျိ ဒုးအိၣ်လၢယၤ လီၤစိၤလၢနဃၢၤ, ထံမူကျိ ဒုးအိၣ်လၢယၤ လီၤစိၤလၢနဃၢၤ. ပၢ်ယွၤထံမူ ခဲအံၤယအဲၣ်က့ၤနၤ, တၢ်သူၣ်ယသးလၢသ့ဧါ, အီၣ်က့ၤယဲလၢနထံ ထံမူကျိ လီၤစိၤလီၤဃာ် ဒုးအီၣ်ယၤနထံ, ထံစီဆှံဧၢ, လီၤစိၤလီၤဃာ် ဒုးအီၣ်ယၤနထံ. တၢ်ဘျုးဒိၣ်မးလီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ, ဒ်မုၢ်တဂီၤအံၤ ယွၤအကလုၢ်ကထါ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 8 ဆၢဖိ 14 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 14, John chapter 8 verse 14 န့ၣ်လီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယအုၣ်ယသးလၢယဂ့ၤဒၣ်ယဲဘၣ်ဆၣ်ဒီး, ယတၢ်အုၣ်ယသးန့ၣ် မ့ၢ်အမ့ၢ်အတီလီၤ. အဂ့ၢ်ဒ်အံၤ, မ့ၢ်ယဟဲလၢလဲၣ်လၢလဲၣ်, မ့ၢ်ယကက့ၤဆူလဲၣ်ဆူလဲၣ်န့ၣ် ယသ့ၣ်ညါလီၤ. မ့မ့ၢ်သုဝဲသ့ၣ်အံၤ, မ့ၢ်ယဟဲလၢလဲၣ်လၢလဲၣ်, မ့ၢ်ယကက့ၤဆူလဲၣ်ဆူလဲၣ်န့ၣ် သုတသ့ၣ်ညါဘၣ်သုဝဲဘၣ်. မ်ယွၤဆိၣ်ဂ့ၤက့ၤ ယွၤအကလုၢ်ကထါတၢ်မ့ၢ်တၢ်တီ ဒီးဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါအံၤန့ၣ်တက့ၢ်. မုၢ်တဂီၤအံၤ ပှၤလၢက့ၤခီနီၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ်မူစ့ဖီန့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢသရၣ်မုၣ်အစုပူၤန့ၣ်လီၤ. အဆိန့ၣ် သးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မး လၢပာ်မူဒံးပဝဲသ့ၣ်တဖၣ် လၢပကမူဒီးမၤဘၣ်ဒံးတၢ်ဖံးတၢ်မၤန့ၣ်လီၤ. ဒီးအဒိၣ်အါနီၤ စံးဘျုးဒီးဆၢကတီၢ်နၣ်ရံၣ်အံၤ ပသးအိၣ်ဒီးဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤန့ၣ်လီၤ. တၢ်ဘျုး, ဒ်န့ၣ်အသိးပဒီပုၢ်ဒီဝဲၢ်လၢဘါသကိးတၢ်ဒီးပှၤ တနီၤနီၤကမ့ၢ်လၢ Zoom, တနီၤနီၤကမ့ၢ်လၢ YouTube သ့ၣ်တဖၣ်န့ၣ်လီၤ. ဒီးပဝဲသ့ၣ်တဖၣ် ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးလၢကစၢ်ယွၤအသးတတူၢ်ဘၣ်ပှၤဒီး ပတတုၤဆူတၢ်ဟးဂူာ်ဟးဂီၤဘၣ်, မ့ၢ်တခီန့ၣ် ပအိၣ်မူ ဒီးပမၤဘၣ်ဒံးတၢ်ဖံးတၢ်မၤအဃိသတးန့ၣ်ဒီး ပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ် ဂီၤဒီးကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ဝဲ ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ယဒိးန့ၢ်ဘၣ်တဂၤတၢ်ခွဲးတၢ်ယာ်လၢ ပကဟံးန့ၢ်သကိးကစၢ်ယွၤအတၢ်ဂံၢ်တၢ်ဘါ လၢအမ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးယနီၢ်ကစၢ်ဒၣ်ဝဲနီၤ ယဃုထၢထီၣ်ဝဲလံာ်စီဆှံတတီၤ ဒ်မုၢ်ကပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးလံန့ၣ်, လံာ်ယိၤဟၣ်အဆၢဒိၣ် 8 အဆၢဖိ 14, ယကဖးက့ၤတဘျီန့ၣ်လီၤ. လံာ်ယိၤဟၣ်အဆၢဒိၣ် 8, လံာ်ယိၤဟၣ်အဆၢဒိၣ် 8 အဆၢဖိ 14, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယအုၣ်ယသးလၢယဂ့ၢ်ဒၣ်ယဲ, ဘၣ်ဆၣ်ဒီး ယတၢ်အုၣ်ယသးန့ၣ်မ့ၢ်အမ့ၢ်အတီလီၤ. အဂ့ၢ်ဒ်အံၤ, မ့ၢ်ယဟဲလၢလဲၣ်လၢလဲၣ်, မ့ၢ်ယကက့ၤဆူလဲၣ်ဆူလဲၣ်န့ၣ် ယသ့ၣ်ညါလီၤ. မ့မ့ၢ်သုဝဲသ့ၣ်အံၤ, မ့ၢ်ယဟဲလၢလဲၣ်လၢလဲၣ်, မ့ၢ်ယကက့ၤဆူလဲၣ်ဆူလဲၣ်န့ၣ် သုတသ့ၣ်ညါဘၣ်သုဝဲဘၣ်. ဒီးလၢပှၤကူၣ်ဘၣ်ကူၣ်သ့အကျါ ပကထံၣ်ဘၣ်လၢပှၤဟ့ၣ်လ့ၣ် ပှၤကူၣ်သ့တဂၤအဝဲနီၢ်ကစၢ်ဒၣ်ဝဲပာ်ထီၣ်န့ၢ်ပှၤတၢ်ကတိၤဖိ လၢအကူၣ်သ့တဘီလၢအမ့ၢ်ဝဲဒၣ် သ့ၣ်ညါလီၤက့ၤနသးတက့ၢ်, သ့ၣ်ညါလီၤက့ၤနသးတက့ၢ်. အဃိသတးဒီးပဝဲသ့ၣ်တဖၣ်န့ၣ် ကစၢ်ယွၤဟ့ၣ်န့ၢ်သါပှၤတၢ်တဂၤဘၣ်တဂၤ, ဒီးလၢကစၢ်ယွၤအတၢ်ဟ့ၣ်န့ၢ်သါအပူၤန့ၣ် တၢ်လၢကစၢ်ယွၤအတၢ်ဟ့ၣ်လုၢ်ဒိၣ်ပှ့ၤဒိၣ်ကတၢၢ်တမံၤဝဲဒၣ် တမံၤလၢအမ့ၢ်ဝဲဒၣ် ပနီၢ်ခိပနီၢ်ကစၢ် လၢပဝဲသ့ၣ်တဖၣ် ကစၢ်ယွၤဟ့ၣ်လီၤပှၤလၢပကဘၣ်ပၢအီၤဆှၢအီၤ, ဒီးတကးဒံးဘၣ် ပနီၢ်ခိပနီၢ်ကစၢ်အံၤန့ၣ် ဒ်သိးပဝဲသ့ၣ်တဖၣ် ပပၢဆှၢအီၤဒီးပကဆှၢအဝဲသ့ၣ်တဖၣ်လၢ ဖီတၢၣ်လၢ ကတုၤဆူတၢ်လၢအဂ့ၤန့ၣ်လီၤ. ဒီးလၢပဝဲပတၢ်အိၣ်မူပူၤ ပနီၢ်ကစၢ် ပနီၢ်ခိပနီၢ်ကစၢ်လၢကစၢ်ယွၤဟ့ၣ်ပှၤအံၤန့ၣ် ပဝဲသ့ၣ်တဖၣ်ပကဆှၢအီၤ ဒီးကတုၤဝဲဒၣ်လၢ ဖီတၢၣ်ဂ့ၤဂ့ၤဘၣ်ဘၣ်အသိးန့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်သ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးပကဘၣ်ဆှၢအီၤဒ်လဲၣ်န့ၣ် အလီၢ်အိၣ်လၢပကဘၣ်ဃုထံၣ်သ့ၣ်ညါအီၤန့ၣ်လီၤ. ဒီးခီဖျိလၢပနီၢ်ခိပနီၢ်ကစၢ်အံၤန့ၣ် ပဆှၢအီၤလၢ ဖီတၢၣ်လၢ အမ့ၢ်တဘၣ်န့ၣ် ပဝဲသ့ၣ်တဖၣ်န့ၣ် ပကလီၤဂာ်က့ၤဒ်သိးဒီး ကဘီတဘ့ၣ်လၢလဲၤတၢ်လၢပီၣ်လဲၣ်ပူၤ ဒီးဘၣ်ဒိဒီး လၢၢ်ခူသူၣ်ဒီးဟးမုၢ်ဟးဂီၤဝဲဒၣ်သ့အသိးန့ၣ် ပဝဲသ့ၣ်တဖၣ်နာ်က့န့ၣ် ပတၢ်ဆှၢပနီၢ်ခိပနီၢ်ကစၢ်လၢ ဒ်သိးကတုၤဆူဖီတၢၣ်လၢအဂ့ၤအဂီၢ်န့ၣ် အလီၢ်အိၣ်လၢ ပကဘၣ်သ့ၣ်ညါ တၢ်ဂ့ၢ်တၢ်ကျိၤသ့ၣ်တဖၣ် လၢပကဆှၢအီၤ ဒီးတကးဒံးဘၣ်လၢအကျါန့ၣ် တၢ်ဂ့ၢ်သၢမံၤလၢပဝဲသ့ၣ်တဖၣ် ပကဘၣ်သ့ၣ်ညါအီၤန့ၣ် ကမ့ၢ်ဝဲဒၣ် တၢတခါလၢအမ့ၢ်ဝဲဒၣ် ယဟဲလၢလဲၣ်, ဒီးခံခါတခါန့ၣ် ယအိၣ်ဖဲလဲၣ်, ဒီးသၢခါတခါန့ၣ် ယကလဲၤဆူလဲၣ်န့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ အဝဲဒုးတဲဝဲဒၣ်လၢ သးဟဲလၢလဲၣ်လၢလဲၣ်န့ၣ် သးသ့ၣ်ညါန့ၣ်လီၤ. အဃိသတးဒီး လၢတၢ်သံကွၢ်တခါအံၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပကဟံးန့ၢ်က့ၤသကိးသးတၢ်ဂံၢ်တၢ်ဘါ ဒီးပကဒုးဘၣ်ထွဲက့ၤအီၤလၢပတၢ်အိၣ်မူ လၢပနီၢ်ကစၢ်ဒၣ်ဝဲအဖီခိၣ်န့ၣ်လီၤ. အဃိသတးဒီးယနီၢ်ကစၢ်ဒၣ်ဝဲ ယပာ်လီၤဝဲတၢ်နီၤဖးဖိသၢတီၤ ဒ်မုၢ်ကပစံးအသိးန့ၣ် ယဟဲလၢလဲၣ်, ယအိၣ်ဖဲလဲၣ်, ဒီးယကက့ၤဆူလဲၣ်န့ၣ်လီၤ. ဒီးတၢ်ဂ့ၢ်တၢတခါလၢအမ့ၢ်ဝဲဒၣ် ယဟဲလၢလဲၣ်, ဒီးအပဝဲသ့ၣ်တဖၣ်န့ၣ် ပတၢ်သ့ၣ်ညါက့ၤ ပထူပထံး ပစၢၤပသွဲၣ်လၢပတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် တဘျီဘျီ ပဆၢသ့ၣ်ညါက့ၤဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ဒ်သိးလၢ ပဝဲပစိၤဆၢကတီၢ်ဒီး ပမိၢ်ပၢ်ဖံဖုလၢပျၢၤအဝဲသ့ၣ်တဖၣ် စိၤဆၢကတီၢ်အတၢ်အိၣ်သးသ့ၣ်တဖၣ် ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပအဲၣ်ဒိးသ့ၣ်ညါက့ၤဝဲဒၣ် ခီဖျိလၢ မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်ဖံးအီၣ်မၤအီၣ်ဒ်လဲၣ်, အတၢ်အိၣ်တၢ်ဆိးဒ်လဲၣ်, အဝဲသ့ၣ်တဖၣ်အလုၢ်အလၢ်ထူသနူဒ်လဲၣ်န့ၣ် ပဝဲသ့ၣ်တဖၣ်န့ၣ် တဘျီဘျီပဆိကမိၣ်ဒီး ပအဲၣ်ဒိးဆၢသ့ၣ်ညါက့ၤဝဲအဃိသတး ပဝဲဖိလံၤလၢစိၤဆၢကတီၢ်ခဲအံၤန့ၣ် တဘျီဘျီပက့ၤဃုထံၣ်သ့ၣ်ညါက့ၤဝဲဒၣ် ပတၢ်လီၤစၢၤလီၤသွဲၣ်သ့ၣ်တဖၣ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပကသ့ၣ်ညါလၢပဝဲပှၤကညီတကလုာ်န့ၣ်နီၤ ခီဖျိလၢပတၢ်ကွဲးနီၣ်ကွဲးဃါ လီၤတံၢ်လီၤဆဲးတအိၣ်အဃိသတးဒီး တဘျီဘျီန့ၣ် ပမိၢ်ပၢ်ဖံဖု လၢပဝဲနီၢ်တဂၤဒၣ်ဝဲန့ၣ်နီၤ ပမိၢ်ပၢ်ဖံဖု ပတၢ်ဟဲလီၤစၢၤလီၤသွဲၣ်ဒ်လဲၣ်, ပမိၢ်ပၢ်ဖံဖု မ့ၢ်မတၤမတၤန့ၣ် ပဝဲသ့ၣ်တဖၣ်န့ၣ် ပတသ့ၣ်ညါက့ၤအီၤလၢၤဘၣ်, လီၤတံၢ်လီၤဆဲးလၢၤဘၣ်. ဒီးခီဖျိလၢ ပဝဲသ့ၣ်တဖၣ် ပတၢ်ဃုထံၣ်သ့ၣ်ညါက့ၤမိၢ်ပၢ်ဖံဖု အဂ့ၢ်အကျိၤ ဒီးပတၢ်ဟဲလီၤစၢၤလီၤသွဲၣ်အဃိသတးဒီး ပဝဲသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တဘျီဘျီကကဲထီၣ်လၢပဂီၢ် တၢ်မၤစၢၤကအိၣ်, ဒီးတဘျီဘျီဒုန့ၣ် ကကဲထီၣ်တၢ်မဲာ်ဆှးလၢကအိၣ်. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်န့ၣ်နီၤ ခီဖျိလၢပဝဲသ့ၣ်တဖၣ်ပတၢ်ဃုထံၣ်သ့ၣ်ညါက့ၤဝဲဒၣ် ပမိၢ်ပၢ်ဖံဖုအတၢ်လီၤစၢၤလီၤသွဲၣ်န့ၣ်နီၤ အဒိ ပမိၢ်ပၢ်ဖံဖုသ့ၣ်တဖၣ် မ့ၢ်ဟဲလီၤစၢၤလီၤသွဲၣ်လၢအဂ့ၤ ဒီးအဝဲသ့ၣ်တဖၣ်မ့မ့ၢ်ပှၤဂ့ၤပှၤဝါဒုန့ၣ် ပဝဲသ့ၣ်တဖၣ် လၢပဝဲဖိလံၤအစိၤန့ၣ် ကကဲထီၣ်စ့ၢ်ကီးတၢ်လၤတၢ်ကပီၤ ဒီးဘၣ်သ့ၣ်သ့ၣ် ကကဲထီၣ်တၢ်တိစၢၤမၤစၢၤလၢပတၢ်အိၣ်မူခါဆူညါ. ဘၣ်ဆၣ်သနာ်က့ ပမိၢ်ပၢ်ဖံဖုတနီၤနီၤလၢမ့ၢ်ဟဲလီၤစၢၤလီၤသွဲၣ်လၢ မ့ၢ်ပှၤအၢပှၤသီဆိၣ်ဂ့ၤနီၤ ဘၣ်သ့ၣ်သ့ၣ်ပဝဲဖိစိၤလံၤစိၤန့ၣ် ပကဒိးန့ၢ်ဘၣ်က့ၤ တၢ်မဲာ်ဆှးသ့သ့ဧါန့ၣ်နီၤ အလီၢ်လၢပဝဲသ့ၣ်တဖၣ်န့ၣ်နီၤ ပကဘၣ်ဆိကမိၣ်က့ၤဘၣ်နီၤ. အဃိသတးဒီးပဝဲသ့ၣ်တဖၣ်န့ၣ်နီၤ တဘျီဘျီလၢပတၢ်ဟဲလီၤစၢၤလီၤသွဲၣ်အဖီခိၣ်န့ၣ် ပဝဲသ့ၣ်တဖၣ်န့ၣ် တဘျီပအဲၣ်ဒိးသ့ၣ်ညါက့ၤဝဲဒၣ် အဃိသတးဒီး ပဃုထံၣ်သ့ၣ်ညါက့ၤဝဲဒၣ်စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဒီးအဃိသတးဒီး မ့မ့ၢ်ကစၢ်ခရံာ်အီၤန့ၣ် အဝဲတဲဝဲဒၣ်လၢ သးဟဲလၢလဲၣ်လၢလဲၣ်န့ၣ်နီၤ သးသ့ၣ်ညါဝဲဒၣ်လီၤ. ဒီးအဝဲဟဲဝဲဒၣ်လၢကစၢ်ယွၤအအိၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢကစၢ်ခရံာ်န့ၣ်နီၤ အဝဲအတၢ်အိၣ်မူအတၢ်ဟဲလီၤစၢၤလီၤသွဲၣ်န့ၣ် စီၤမၤသဲအဝဲဒွးက့ၤဝဲဒၣ် ထိၣ်ဒွးက့ၤဝဲဒၣ်ကစၢ်ခရံာ်အတၢ်ဟဲလီၤစၢၤလီၤသွဲၣ်န့ၣ်နီၤ တဆီဘၣ်တဆီ ဒီးဖဲန့ၣ်န့ၣ်နီၤ ပကထံၣ်ဘၣ်လၢစီၤမၤသဲန့ၣ် အဝဲဒွးဝဲဒၣ်ကစၢ်ခရံာ်အတၢ်ဟဲလီၤစၢၤလီၤသွဲၣ်န့ၣ် တုၤဝဲဒၣ်ဖဲစီၤအၤဘြၤဟၣ်အစိၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်စီၤလူၤကၣ်အီၤန့ၣ် အဝဲဒွးဝဲကစၢ်ခရံာ်အတၢ်ဟဲလီၤစၢၤလီၤသွဲၣ်န့ၣ် တဆီဘၣ်တဆီ ဒီးတုၤလီၤလၢစီၤအၤဒၣ်အစိၤ ဒီးတကးဒံးဘၣ် စီၤအၤဒၣ်န့ၣ် မ့ၢ်တၢ်ဟဲခီဖျိသးလၢကစၢ်ယွၤအအိၣ်န့ၣ်လီၤ. အဃိသတးဒီးဖဲအံၤပကထံၣ်ဘၣ်လၢ ပခိၣ်ပနၢ် ပပၢ်လၢပျၢၤသ့ၣ်တဖၣ် အဝဲသ့ၣ်တဖၣ်အတၢ်ထိၣ်ဒွးက့ၤဝဲဒၣ်ကစၢ်ခရံာ်အတၢ်ဟဲလီၤစၢၤလီၤသွဲၣ်သ့ၣ်တဖၣ် ဃုထံၣ်သ့ၣ်ညါက့ၤဝဲဒၣ်. ဒ်န့ၣ်အသိး မ့မ့ၢ်စီၤယိၤဟၣ်တခီန့ၣ် အဝဲတဲဝဲဒၣ်လၢ လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်မ့ၢ်ဝဲဒၣ်ကစၢ်ယွၤအကလုၢ်လီၤ. အဃိသတးဒီး စီၤယိၤဟၣ်အီၤန့ၣ် အဝဲနာ်ဝဲဒၣ်လၢကစၢ်ခရံာ်န့ၣ် ဟဲဝဲဒၣ်လၢကစၢ်ယွၤအအိၣ်, ဒီးအတၢ်မူန့ၣ် မ့ၢ်ကစၢ်ယွၤအတၢ်မူဒီးကစၢ်ယွၤအလၤကပီၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး စိၤဆၢကတီၢ်ခဲအံၤ ပကဘၣ်ထိၣ်ဒွးလီၤက့ၤပတၢ်အိၣ်မူ လၢတၢ်သံကွၢ်တခါအံၤအဖီခိၣ် ကစၢ်ခရံာ်အီၤန့ၣ် အဝဲစံးဝဲလၢ သးဟဲလၢဖဲလဲၣ်ဖဲလဲၣ်န့ၣ် သးသ့ၣ်ညါ. ဒ်န့ၣ်အသိးပဝဲနၤယၤသ့ၣ်တဖၣ်စ့ၢ်ကီး ပဟဲလၢလဲၣ် ပဝဲသ့ၣ်တဖၣ်န့ၣ် ဒ်မုၢ်ကပလံာ်စီဆှံဒု ပာ်ဖျါန့ၢ်ပှၤလၢ တၢ်ဟဲလီၤစၢၤလီၤသွဲၣ်လၢကစၢ်ခရံာ်တဆီဘၣ်တဆီ ကစၢ်ခရံာ်န့ၣ် ပကထံၣ်ဘၣ်က့ၤလၢအဝဲတၢ်ဟဲလီၤစၢၤလီၤမ့ၢ်ဒၣ်လၢပၢ်ကစၢ်ယွၤအအိၣ်လီၤ. ဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး ပသ့ၣ်ညါလၢ ပဝဲသ့ၣ်တဖၣ်ပဟဲလီၤစၢၤလီၤသွဲၣ်လၢ ပပၢ်စီၤအၤဒၣ်. အဃိသတးဒီးစီၤအၤဒၣ်နာ်က့န့ၣ် မုၢ်ကဒ် ပပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ်ပစီၤလူၤကၣ်သ့ၣ်တဖၣ် စီၤမၤသဲ အဝဲသ့ၣ်တဖၣ်ထိၣ်ဒွးဝဲလၢ စီၤအၤဒၣ်နာ်က့န့ၣ် မ့ၢ်တၢ်ဟဲလီၤစၢၤလီၤသွဲၣ်လၢကစၢ်ယွၤအအိၣ်အဃိသတးဒီး ပဝဲသ့ၣ်တဖၣ်န့ၣ် ပမ့ၢ်စံးလီၤပသးလၢ ပဟဲလီၤစၢၤလီၤသွဲၣ်လၢ စီၤအၤဒၣ်အအိၣ်အသိးန့ၣ် ပဝဲသ့ၣ်တဖၣ်ပသ့ၣ်ညါလၢ ပမ့ၢ်ပှၤသ့ၣ်တဖၣ်လၢ ပဟဲလီၤစၢၤလီၤသွဲၣ်ဒၣ်စ့ၢ်ကီးလၢ ကစၢ်ယွၤအအိၣ်န့ၣ်လီၤ. အဃိသတးဒီး ပကသ့ၣ်ညါလၢလံာ်စီဆှံပူၤန့ၣ် ကစၢ်ယွၤပာ်ဖျါထီၣ်ဝဲဒၣ် ပဝဲလၢပှၤကညီသ့ၣ်တဖၣ်န့ၣ် ကစၢ်ယွၤတ့လီၤပာ်လီၤပှၤန့ၣ် ကစၢ်ယွၤတ့ပှၤဒ်အက့ၢ်အဂီၤဒၣ်ဝဲအသိး, ဒီးတကးဒံးဘၣ် တၢ်မူအသါလၢကစၢ်ယွၤဟ့ၣ်နုာ်ပှၤန့ၣ် မ့ၢ်တၢ်လၢဟဲခီဖျိသးလၢကစၢ်ယွၤ. အဃိသတးဒီး ခီဖျိလၢတၢ်ဂ့ၢ်တခါအံၤအဃိသတးဒီး ပဝဲသ့ၣ်တဖၣ်န့ၣ် ပသ့ၣ်ညါလၢပမ့ၢ်ပှၤလၢဟဲလီၤစၢၤလီၤသွဲၣ်လီၤလၢကစၢ်ယွၤအအိၣ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဒီးကစၢ်ယွၤအက့ၢ်အဂီၤစံးတၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ဒီးကစၢ်ယွၤအက့ၢ်အဂီၤန့ၣ် မ့ၢ်တၢ်မူတခါလၢ သ့ဆိကမိၣ်တၢ်သ့, သ့ပဲာ်ဖးနီၤဖးတၢ်ဂ့ၤတၢ်အၢသ့, သ့အဲၣ်တၢ်, ဒီးတကးဒံးဘၣ် အိၣ်ဒီးတၢ်တီတၢ်လိၤ, အိၣ်ဒီးတၢ်စီတၢ်ဆှံတၢ်လၤကပီၤသ့ၣ်တဖၣ်. အဃိသတးဒီးတၢ်အံၤန့ၣ် ပတဲလၢမ့ၢ်ဝဲဒၣ်ကစၢ်ယွၤအက့ၢ်အဂီၤအဃိသတးဒီး ပဝဲနၤယၤသ့ၣ်တဖၣ်စ့ၢ်ကီး ကစၢ်ယွၤတ့လီၤပာ်လီၤပှၤဒ်အက့ၢ်အဂီၤအဃိသတးဒီး ပသ့ၣ်ညါလၢတၢ်သ့ၣ်တဖၣ်န့ၣ် အိၣ်လၢအိၣ်ပှဲၤလၢပပူၤအဃိသတးဒီး ပမ့ၢ်ပှၤသ့ၣ်တဖၣ်လၢ ပဟဲလၢကစၢ်ယွၤအအိၣ်န့ၣ် ပကဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးပှၤသုးခိၣ်ဖိအိၣ်ဝဲတကလုာ်ဒဲးနီၤ, ပှၤသုးခိၣ်ဖိတကလုာ်န့ၣ် အဝဲသ့ၣ်တဖၣ်အိၣ်ဝဲဒၣ်လၢကီၢ်မုၢ်ထီၣ်အပူၤ, ဒီးအဝဲသ့ၣ်တဖၣ်န့ၣ်ဒဲး အိၣ်ဒီးအတၢ်နာ်တခါ, ဒီးအဝဲသ့ၣ်တဖၣ်အိၣ်ဒီးအတၢ်နၢ်ပၢၢ်ဖိတခါလၢအမ့ၢ်ဝဲဒၣ် အစီၤပၤလၢအဝဲသ့ၣ်တဖၣ်ဘါဝဲန့ၣ်အိၣ်ဝဲဒၣ်. ဒီးအစီၤပၤတဂၤအံၤန့ၣ် အဝဲသ့ၣ်တဖၣ်န့ၣ် နာ်ဝဲဒၣ်လၢ မ့ၢ်စီၤပၤလၢအဟဲလီၤစၢၤလီၤသွဲၣ်လၢကစၢ်ယွၤအအိၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ ပှၤတကလုာ်အံၤ အဝဲသ့ၣ်တဖၣ်အတၢ်နၢ်ပၢၢ် အတၢ်ဆိကမိၣ်သ့ၣ်တဖၣ်န့ၣ် ဘၣ်ဝဲ တီဝဲ, ဒီးတကးဒံးဘၣ်လၢအဝဲသ့ၣ်တဖၣ်အတၢ်ဆိကမိၣ်တခါအံၤန့ၣ် တမ့ၢ်ထဲလၢအဝဲသ့ၣ်တဖၣ် တၢ်အိၣ်မူပူၤဘၣ်, မ့ၢ်တခီန့ၣ် လၢပဝဲပှၤခရံာ်ဖိကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ခီဖျိနာ်ဝဲဒၣ်လၢ အစီၤပၤန့ၣ်ဟဲလီၤစၢၤလီၤသွဲၣ်လၢကစၢ်ယွၤအဃိသတး ပဝဲလၢပစံးလီၤပသးလၢပမ့ၢ်ကစၢ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပတၢ်နာ်တခါအံၤန့ၣ် ကဘၣ်ဂၢၢ်ကျၢၤဒိၣ်န့ၢ်ဒံးအဝဲသ့ၣ်တဖၣ်အဂီၢ်န့ၣ် ပကဘၣ်သ့ၣ်ညါဒီးသ့ၣ်နီၣ်ထီၣ်က့ၤဝဲဒၣ်န့ၣ်လီၤ. ဒီးပဝဲသ့ၣ်တဖၣ်ပသ့ၣ်ညါလၢအါဒၣ်တက့ၢ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ခီဖျိလၢပမ့ၢ်ဟဲအိၣ်ဖျဲၣ်ထီၣ်လၢပမိၢ်ဒၢလီၢ်ပူၤန့ၣ် ပဝဲသ့ၣ်တဖၣ်န့ၣ် ပသ့ၣ်ညါလၢအမ့ၢ်ဝဲဒၣ် ပတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ် မ့ၢ်တၢ်လၢအဘၣ်ဃးဒီးတၢ်သွံၣ်တၢ်ညၣ် ဒီးဘၣ်ဆၣ်သနာ်က့န့ၣ် ပတၢ်မူတခါအံၤန့ၣ် မ့ၢ်တီနံကစၢ်ယွၤအတၢ်ဟ့ၣ်ပှၤလီၤ. ပတၢ်မူတခါအံၤ အဃိသတးဒီး ပဝဲသ့ၣ်တဖၣ်န့ၣ်နီၤ ပတၢ်အိၣ်ဖျဲၣ်တၢတဘျီဒုန့ၣ် ပကစံးလီၤပသးလၢပမ့ၢ်ပှၤလၢ ပဟဲလၢတၢ်သွံၣ်တၢ်ညၣ် ဒီးပဘၣ်ထွဲဒီးဟီၣ်ခိၣ်. ဘၣ်ဆၣ်သနာ်က့န့ၣ်နီၤ မ့မ့ၢ်လၢကစၢ်ယွၤ ပတၢ်အိၣ်ဖျဲၣ်က့ၤခံဆူတဆူလၢအမ့ၢ်ဝဲဒၣ်နီၤ လံာ်စီဆှံပူၤန့ၣ်နီၤ အဝဲတဲပာ်ဖျါန့ၢ်ပှၤလၢနီၤ အဂ့ၢ်ဒ်အံၤ, ပှၤတဖၣ်အံၤအိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်တမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, လၢယွၤအသးန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပတၢ်အိၣ်ဖျဲၣ်လၢတၢတဘျီန့ၣ် မ့မ့ၢ်တၢ်လၢအဘၣ်ထွဲဒီးတၢ်ဖံးတၢ်ညၣ် တၢ်သွံၣ်တၢ်ထံဘၣ်ဆၣ်သနာ်က့န့ၣ် ပတၢ်အိၣ်ဖျဲၣ်က့ၤခံဆူတဆူလၢကစၢ်ယွၤအပူၤန့ၣ်နီၤ ပဝဲသ့ၣ်တဖၣ်န့ၣ် ပကမ့ၢ်က့ၤဝဲဒၣ် ပှၤလၢ ပအိၣ်ဖျဲၣ်က့ၤလၢကစၢ်ယွၤအသးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ်နီၤ ပကဘၣ်သ့ၣ်ညါလီၤက့ၤပတၢ်အိၣ်မူ, ပတမ့ၢ်ပှၤလၢအဆံးဘၣ်, ပဝဲသ့ၣ်တဖၣ်န့ၣ်နီၤ ပတၢ်ဟဲလီၤစၢၤလီၤသွဲၣ်လၢကစၢ်ယွၤအအိၣ်အဃိသတးဒီး ပဒိးန့ၢ်ဘၣ် တၢ်ဆိၣ်ဂ့ၤအါမး. ပမ့ၢ်ကွၢ်လၢဟီၣ်ခိၣ်အတၢ်ထံၣ်ဒုန့ၣ် ပဝဲသ့ၣ်တဖၣ်န့ၣ် ပတၢ်ဟဲလီၤစၢၤလီၤသွဲၣ်လၢ ဘၢၣ်စၢၤလၢအမ့ၢ်ဝဲဒၣ် မိၢ်ပၢ်ဖံဖုသ့ၣ်တဖၣ်, ဒီးမိၢ်ပၢ်ဖံဖုသ့ၣ်တဖၣ် အလၤကပီၤမ့ၢ်ဆံးဘၣ်ဆၣ်သနာ်က့န့ၣ်နီၤ ပတၢ်ဂ့ၢ်အခီၣ်ထံးလၢပတၢ်ဟဲလီၤစၢၤလၢကစၢ်ယွၤအအိၣ်န့ၣ် မ့ၢ်တၢ်လၢအိၣ်ဒီးအလၤကပီၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤက့ၤပတၢ်အိၣ်မူ, ပမ့ၢ်ပှၤလၢဘၣ်ဆိၣ်ဂ့ၤ ဒီးတကးဒံးဘၣ် ပတၢ်ဟဲလီၤစၢၤလီၤသွဲၣ်နီၤ ပထူးပထံးန့ၣ် ပဘၣ်သ့ၣ်ညါထွဲက့ၤဝဲဒၣ်န့ၣ်လီၤ. ဒီးစီၤပီလူးအဝဲဟ့ၣ်သဆၣ်ထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အခံ လၢ ကလဲၤတၢ်ကမၤတၢ် ဒီး ကဆိကမိၣ်က့ၤတၢ်လၢအကြၢး ဒီးတၢ်ကကိးက့ၤလၢအကိးက့ၤအဝဲသ့ၣ်န့ၣ်လီၤ. မ့မ့ၢ် စီၤပ့းတရူးတခီစံးဝဲဒၣ် မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်အစၢၤအသွဲၣ် လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်, စီၤပၤဒီးပှၤစီဆှံတကလုာ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါလီၤက့ၤပသး, ပတၢ်ဟဲလၢလဲၣ်န့ၣ် ပဝဲသ့ၣ်တဖၣ်န့ၣ် မ့ၢ်ပတၢ်ဟဲလၢကစၢ်ယွၤအအိၣ်စ့ၢ်ကီးလီၤ. ဒီးပမ့ၢ်စ့ၢ်ကီး ယွၤဖိယွၤလံၤအဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါက့ၤပတၢ်ဟဲလီၤစၢၤလီၤသွဲၣ် ဒီးပကဘၣ်အိၣ်မူ ဒီးပကဘၣ်သ့ၣ်နီၣ်ထီၣ်က့ၤပတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. ဒီးတၢ်ခံခါတခါန့ၣ် ယအိၣ်ဖဲလဲၣ်နီၤ, တၢ်သံကွၢ်ခံခါတခါန့ၣ်မ့ၢ်ဝဲဒၣ် ယအိၣ်ဖဲလဲၣ်နီၤ. ဒီးပမ့ၢ်ကွၢ်က့ၤတၢ်သံကွၢ်ဖိတခါအံၤန့ၣ် တမ့ၢ်တၢ်သံကွၢ်လၢပနီၢ်ခိပနီၢ်ကစၢ်လၢပအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဘၣ်. မ့ၢ်တခီန့ၣ် ပတၢ်သံကွၢ်ဖိတခါန့ၣ် သံကွၢ်ဝဲဒၣ်လၢပနီၢ်သး လၢအဘၣ်ဃးဒီးပတၢ်အိၣ်မူနီၤ, ပနီၢ်သးတခါအံၤအိၣ်လၢဖဲလဲၣ်လံန့ၣ်လဲၣ်လီၤ. အဃိသတးဒီးပကမၤလိက့ၤကစၢ်ခရံာ်အတၢ်အိၣ်မူဖိလၢပကဟံးန့ၢ်က့ၤတၢ်ဂံၢ်တၢ်ဘါ ကစၢ်ခရံာ်အဝဲဖဲအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် အဝဲဖဲကတိၤတၢ်ဒီးအပှၤဂီၢ်မုၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်အဆၢကတီၢ်န့ၣ် အဝဲသူဝဲတၢ်ကတိၤဖိလၢအဘၣ်ဃးဒီးတၢ်ဆၢကတီၢ်ဒီးနၣ်ရံၣ်သ့ၣ်တဖၣ် ဒီးပမ့ၢ်ကွၢ်က့ၤလၢမုၢ်လၢကၤနါဖဲန့ၣ်န့ၣ် ပကထံၣ်ဘၣ်လၢကစၢ်ခရံာ်အဝဲသူဝဲတၢ်ကတိၤလၢအမ့ၢ်နီၤ ယနၣ်ရံၣ်တဘၣ်ဒံးဘၣ်, ဒီးတကးဒံးဘၣ်ဖဲန့ၣ် အဝဲတဲဝဲလၢ ပၢ်ဧၢ, ယနၣ်ရံၣ်ဘၣ်လံလၢ ယကဘၣ်မၤတၢ်လၢမုၢ်ဆါခီလီၤ. မုၢ်နၤခီလၢပှၤမၤတၢ်တသ့ဘၣ်နီတဂၤကဟဲဝဲလီၤ. အဃိသတးဒီး ဘၣ်ဃးဒီးတၢ်ဆၢကတီၢ်ဖိလၢကစၢ်ခရံာ်သူဝဲဒၣ် အဝဲကတိၤဝဲဒၣ်န့ၣ် အဝဲအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲမၤတၢ်လၢအဆၢကတီၢ်ဆၢကတီၢ်လၢအပၢ်ကစၢ်ယွၤ ကတဲာ်ကတီၤပာ်န့ၢ်အီၤ. အဃိသတးဒီး ပကထံၣ်ဘၣ်လၢကစၢ်ခရံာ်န့ၣ် အဝဲမၤတၢ်လၢအဆၢကတီၢ်လၢအလီၢ်အကျဲဒီးသနၢၣ်ဒၣ်ဝဲန့ၣ်လီၤ. ပမ့ၢ်ကွၢ်က့ၤဖဲလံာ်ယိၤဟၣ်အဆၢဒိၣ် 11 အဆၢဖိ 5 ဖဲန့ၣ်န့ၣ် စီၤလါစရူး အဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ နးနးကျံၤကျံၤတုၤဒၣ်လဲာ်လၢကသံဝဲလီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤလဲၤဆှၢတၢ်ကစီၣ်လၢကစၢ်ခရံာ်အအိၣ် ဒ်သိးကစၢ်ခရံာ်ကဟဲကူစါယါဘျါန့ၢ်အီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်အဝဲ လၢအဂီၢ်န့ၣ် တၢ်ဆၢကတီၢ်တဘၣ်လၢအဂီၢ်ဒံးဘၣ်. အပၢ်ကစၢ်ယွၤပာ်လီၤန့ၢ်အီၤ အဃိသတးဒီးအဝဲန့ၣ်တလဲၤဝဲဒံးဘၣ်. ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအပူၤန့ၣ် စီၤလါစရူးန့ၣ် အဝဲသံဘၣ်မးအသး ဒီးဖဲန့ၣ်ဆၢကတီၢ် ဒီးကစၢ်ခရံာ်န့ၣ် အဝဲအဂီၢ်န့ၣ်နီၤ တၢ်ဆၢကတီၢ်ဘၣ်လံအဃိသတးဒီး အဝဲလဲၤဝဲဒၣ်လၢစီၤလါစရူးအအိၣ်န့ၣ်လီၤ. ဘၣ်ဆၣ်သနာ်က့ဖဲန့ၣ်န့ၣ် နီၢ်မၤသးန့ၣ် အဝဲထံၣ်ဝဲကစၢ်ခရံာ်ဒီးတဲဝဲဒၣ် ကစၢ်ဧၢ, နမ့ၢ်အိၣ်တ့ၢ်ဖဲအံၤ ဒ်ဒီး စီၤလါစရူးန့ၣ်တမ့ၢ်လၢကသံဘၣ်. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ နီၢ်မၤသးအဝဲအတၢ်ဆိကမိၣ်ဒုန့ၣ် ကစၢ်ခရံာ်အတၢ်ဟဲတဘျီအံၤဒု မ့ၢ်တၢ်လၢအစဲၤခံဝဲလံ. ဘၣ်မနုၤအဃိသတးလဲၣ်, စီၤလါစရူးန့ၣ်သံဝဲလံနီၤ. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်က့ၤလၢ နီၢ်မၤသးအတၢ်ဆိကမိၣ်ဒုန့ၣ် ကမ့ၢ်တၢ်လၢအစဲၤခံ, ဘၣ်ဆၣ်သနာ်က့န့ၣ် ကစၢ်ခရံာ်အီၤန့ၣ် အဝဲ လၢအဂီၢ်န့ၣ်တမ့ၢ်တၢ်လၢအစဲၤခံဘၣ်, မ့ၢ်တၢ်ဆၢကတီၢ်လၢကစးထီၣ်ဝဲဒၣ်လၢအခဲအံၤ လၢကမၤဝဲဒၣ် လၢဒ်သိးအပၢ်ကစၢ်ယွၤ အလၤကပီၤကအိၣ်ဖျါထီၣ်ဝဲဒၣ်အဂီၢ်န့ၣ်လီၤ. အဃိသတးဒီးဖဲန့ၣ်န့ၣ် ပကထံၣ်ဘၣ်က့ၤလၢ ကစၢ်ခရံာ်န့ၣ် ပသ့ၣ်ညါလၢအဝဲမၤတၢ်လၢအဆၢကတီၢ်ဆၢကတီၢ်ဒၣ်ဝဲလီၤ. ဘၣ်ဆၣ်သနာ်က့ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တဘျီဘျီပတၢ်ဆိကမိၣ်ဆိကမး ပတၢ်တိာ်ပာ်သ့ၣ်တဖၣ်န့ၣ် လဲၤတလၢကွံာ်လၢကစၢ်ယွၤအမဲာ်ညါ, ပကစၢ်ခရံာ်အမဲာ်ညါ, တၢ်လၢပမုၢ်န့ၢ်သးလီသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် တဘျီဘျီပ ပတဲလဲၣ် ပစီတကးတဲာ်ဘၣ်နီၤ ပတၢ်ပာ်သးသ့ၣ်တဖၣ်န့ၣ်နီၤ လဲၤတလၢဝဲ ဘၣ်ဆၣ်သနာ်က့န့ၣ် လၢကစၢ်ခရံာ်အဂီၢ်န့ၣ် အဝဲမၤဝဲဒၣ်တၢ်လၢအဆၢကတီၢ်ဆၢကတီၢ်အသးဒီး ပဝဲသ့ၣ်တဖၣ်န့ၣ်နီၤ အလီၢ်လၢပကဘၣ်နၢ်ပၢၢ်က့ၤ တၢ်သ့ၣ်တဖၣ်အံၤ အဃိသတးဒီးပကဘၣ်မ့ၢ်ပှၤသ့ၣ်တဖၣ်လၢပကအိၣ်မူ ဒီးပကမ့ၢ်ပှၤသ့ၣ်တဖၣ်လၢ ပကလဲၤတၢ်လၢတၢ်သးစူၤ ဒီးပကဟံးန့ၢ် တၢ်ဆၢကတီၢ်လၢအဘၣ်အဘၣ် ဒ်ကစၢ်ယွၤအိၣ်ဒီးအတၢ်တိာ်ပာ်အသိးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ်နီၤ တဘျီဘျီန့ၣ် ဒ်ကစၢ်ယွၤအဲၣ်ဒိးထံၣ်ပှၤလၢ နၣ်ရံၣ်ဒီးတၢ်ဆၢကတီၢ်လၢပကြၢးအိၣ်အလီၢ်န့ၣ် ကစၢ်ယွၤထံၣ်န့ၢ်ပှၤလံဧါန့ၣ် ပဝဲသ့ၣ်တဖၣ်န့ၣ်စ့ၢ်ကီး အလီၢ်လၢပဘၣ်ဆိကမိၣ်လီၤက့ၤပသးန့ၣ်လီၤ. ဒီးပသ့ၣ်နီၣ်ထီၣ်က့ၤဒ်အမ့ၢ်ဝဲဒၣ်စီၤယိၤနါ, စီၤယိၤနါန့ၣ် အဝဲ တၢ်ဆၢကတီၢ်ဒီးနၣ်ရံၣ်လၢ ကစၢ်ယွၤကြၢးထံၣ်အီၤလၢဝံၤနံၤနဝ့အဆၢကတီၢ်န့ၣ် အဝဲတအိၣ်ဖဲန့ၣ်ဘၣ်. မ့ၢ်တခီန့ၣ် အဝဲအိၣ်ဝဲဒၣ်လၢကဘီပူၤ ဒီးအဝဲမံမုာ်ဘၣ်အသးဖဲန့ၣ်ဆၢကတီၢ်န့ၣ်နီၤ ဘၣ်တၢ်ထံၣ်န့ၢ်က့ၤအီၤဖဲန့ၣ်. အဃိသတးဒီးပကထံၣ်ဘၣ်လၢ စီၤယိၤနါန့ၣ် နၣ်ရံၣ်ဒီးတၢ်ဆၢကတီၢ်လၢ ကစၢ်ယွၤကြၢးထံၣ်အီၤအလီၢ်န့ၣ် ကစၢ်ယွၤတထံၣ်န့ၢ်အီၤဘၣ်. အဃိသတးဒီးအဝဲန့ၣ် ဘၣ်တုၤဆူညၣ်ဖးဒိၣ်အဟၢဖၢပူၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကကွၢ်ဆိကမိၣ်ကဒီး ပတၢ်အိၣ်မူလၢသူၣ်လၢသးတကပၤ လၢအမ့ၢ်ဝဲဒၣ် ပဝဲသ့ၣ်တဖၣ်န့ၣ် ပအိၣ်လၢဖဲလဲၣ်, ပတုၤလၢဖဲလဲၣ်လံန့ၣ် အလီၢ်အိၣ်လၢပကဘၣ်ကြၢးဆိကမိၣ် ဒီးသံကွၢ်လီၤက့ၤပသးန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ဧ့ၤဘြံၤ ဖဲန့ၣ်ပှၤကွဲးလံာ်ဧ့ၤဘြံၤတဂၤ အဝဲသိၣ်ဃီၣ်ဝဲဒၣ်အပျဲၢ်အဘီၣ်ဒီးတဲဝဲဒ်လဲၣ်န့ၣ်နီၤ ပကထံၣ်ဘၣ်လၢ ဧ့ၤဘြံၤဆၢဒိၣ် 5 အဆၢဖိ 12 တုၤလၢ 14 ဖဲန့ၣ် ဒီးယကဖးဖျါထီၣ်လၢခ့ခါကျိာ်န့ၣ်လီၤ. ဒီးနီၢ်နီၢ်တခီ တုၤလၢဆၢကတီၢ်ခဲအံၤန့ၣ် သုဂ့ၤကဲထီၣ်လံသရၣ်တဖၣ်လံ. မ့ၢ်နာ်သက့ဒ်န့ၣ်ဒီး သုလိၣ်ဘၣ်ဒ်ပှၤလၢအကသိၣ်လိသုလၢကစၢ်ယွၤအကလုၢ်ကထါ ကစၢ်အခီၣ်ထံးခီၣ်ဘိကဒီးန့ၣ်လီၤ. လၢသုဘၣ်အီၣ်တၢ်အသံအကၣ်အလီၢ်န့ၣ် သုဘၣ်အီဒံးဒၣ်တၢ်နုၢ်ထံလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဘၣ်အီဒံးဒၣ်တၢ်နုၢ်ထံတဖၣ်န့ၣ် မ့ၢ်ဒံးဒၣ်ပှၤဖိသၣ်တဂၤလၢ တအိၣ်ဒံးဒီးတၢ်လဲၤခီဖျိလၢကနီၤဖးပဲာ်ဖးတၢ်ဂ့ၤ အဘၣ်ဒီးအကမၣ်ဘၣ်န့ၣ်လီၤ. ဘၣ်ဆၣ်ဒီးတၢ်အသံအကၣ် မ့ၢ်လၢပှၤဒိၣ်တုာ်ခိၣ်ပှဲၤအဂီၢ်, ပှၤလၢအအိၣ်ကတဲာ်ကတီၤတ့ၢ်လံအသးခီဖျိ အပဲာ်ဖးနီၤဖးညီနုၢ်တၢ်ဂ့ၢ်ဒီးတၢ်အၢအဆၢန့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢ ပှၤကွဲးလံာ်ဧ့ၤဘြံၤတဂၤန့ၣ် အဝဲအဲၣ်ဒိးတဲဝဲဒၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဒိၣ်တုာ်ခိၣ်ပှဲၤ, ပကဘၣ်ဒိၣ်တုာ်ခိၣ်ပှဲၤဒီးပကဘၣ် ပကတဲလဲၣ် ပကဘၣ်သ့ၣ်ညါကစၢ်ယွၤလၢနီၢ်သးတကပၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် တဘျီဘျီပလီၤဂာ်ဒ်သိးပှၤလၢဖိသၣ်လၢအီနုၢ်ထံန့ၣ်လီၤ. အဃိသတးဒီး အအံၤန့ၣ်မ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်ပလီၢ်က့ၤပသး, ဒီးခီဖျိလၢတၢ်မၤအသးဒ်န့ၣ်အဃိသတးဒီး စီၤပ့းတရူးအဝဲ ဟ့ၣ်ဂံၢ်ဟ့ၣ်ဘါဝဲအပျဲၢ်အဘီၣ်သ့ၣ်တဖၣ်လၢ မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်ဒီးတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤလၢ ပကစၢ်ယ့ၣ်ၡူးခရံာ်အပူၤတက့ၢ်. အအံၤန့ၣ် ပကထံၣ်ဘၣ်လၢစီၤပ့းတရူး အဝဲအတၢ်ဟ့ၣ်ဂံၢ်ဘါက့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ် လၢကဒိၣ်တုာ်ခိၣ်ပှဲၤလၢကစၢ်ယွၤအတၢ်အိၣ်မူအပူၤ. အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤက့ၤပသး တဘျီဘျီပမ့ၢ်ပျဲၢ်ဘီၣ်သ့ၣ်တဖၣ်, ကစၢ်ခရံာ်အပျဲၢ်ဘီၣ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် တၢ်လီၢ်လၢပကြၢးတုၤန့ၣ် ပတတုၤဒံးဘၣ်. မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပမၤယံာ်မၤနီၢ်ဒံးပသး, ပအိၣ်ယံၤဒီးကစၢ်ယွၤ လၢပတၢ်အိၣ်မူ လၢပအိၣ်မူလၢတၢ်ခံးတၢ်နၤအဖီခိၣ်န့ၣ်လီၤ. အဃိသတးဒီး မ့ၢ်တၢ်တခါလၢလီၤသးအုးဒိၣ်မးလၢပဝဲပသ့ၣ်တဖၣ် ပတၢ်အိၣ်မူအပူၤ ဒီးအလီၢ်လၢပကဘၣ်ပာ်သူၣ်ပာ်သးက့ၤ, ဒီးတကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢ ပကအိၣ်မူက့ၤလၢတၢ်မ့ၢ်တၢ်တီအကျဲ, ဒီးပသုတမ့ၢ်ပှၤသ့ၣ်တဖၣ်လၢ လဲၤကပာ်ကွံာ်တၢ်မ့ၢ်တၢ်တီအကျဲ, ဒီးပသုတမ့ၢ်ပှၤသ့ၣ်တဖၣ်လၢ ကဲထီဒါက့ၤကစၢ်ခရံာ်အဂီၢ်န့ၣ် ပဝဲသ့ၣ်တဖၣ် ပကဘၣ်အိၣ်ဒီးတၢ်ပလီၢ်ပဒီပသးန့ၣ်လီၤ. ဒီးလၢတၢ်သံကွၢ်တဘျီအံၤန့ၣ် ပဝဲသ့ၣ်တဖၣ်စ့ၢ်ကီး ခီဖျိလၢပသုတမ့ၢ်ပှၤသ့ၣ်တဖၣ်လၢအိၣ်ခူသူၣ်ကစၢ်ယွၤ, ပသုတမ့ၢ်ပှၤသ့ၣ်တဖၣ်လၢအိၣ်ခူသူၣ်ကစၢ်ယွၤဒ်စီၤအၤဒၣ်အသိးတဂ့ၤန့ၣ် အလီၢ်လၢပကဘၣ်ဟံးန့ၢ်က့ၤတၢ်မၤလိသ့ၣ်တဖၣ်န့ၣ်လီၤ. ဒီးပှၤတီပှၤလိၤ, ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲဒီး ပှၤအၢန့ၣ်အဆိကမိၣ်တၢ်ဒီး ဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. အဃိသတးဒီးကစၢ်ယွၤအဝဲလိၣ်ဘၣ်လၢ ပဝဲဖိလံၤသ့ၣ်တဖၣ် ပနီၢ်သးန့ၣ်ပအိၣ်လၢဖဲလဲၣ်, ပမ့ၢ်အိၣ်ဒံးလီၤလၢတၢ်ခံးတၢ်နၤ, ပမ့ၢ်အိၣ်ဒံးလီၤလၢတၢ်အၢတၢ်သီအဖီခိၣ်ဒုန့ၣ် ကစၢ်ယွၤကွဲက့ၤပှၤဆူပကဟဲက့ၤဆူအအိၣ်, ဒီးကစၢ်ယွၤန့ၣ် ကပျၢ်န့ၢ်ပတၢ်သရူးတၢ်ကမၣ်န့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢအဝဲဟ့ၣ်ဂံၢ်ဟ့ၣ်ဘါပှၤထီဘိတဘိယူၢ်ဃီန့ၣ်လီၤ. ဒီးတၢ်နီၤဖးသၢတထံၣ်တထံၣ်ဒီးအကတၢၢ်န့ၣ် ယကလဲၤဆူလဲၣ်, ယကလဲၤဆူလဲၣ်. ဒီးကစၢ်ခရံာ်အဝဲဒုးစံးဝဲဒၣ်လၢ သးကလဲၤဆူလဲၣ်ဆူလဲၣ်န့ၣ် သးသ့ၣ်ညါ, ဒီးအဝဲကလဲၤဝဲဒၣ်ဆူပၢ်အအိၣ်န့ၣ်လီၤ. အဃိသတးဒီး ကစၢ်ခရံာ်န့ၣ် ပကထံၣ်ဘၣ်လၢအဝဲအိၣ်မူလၢဟီၣ်ခိၣ်ချၢဆၢကတီၢ်န့ၣ် အဝဲအိၣ်ဒီး မ့ၢ်ကစၢ်တဂၤလၢစူၢ်ဝဲဒၣ်အပၢ်ကစၢ်ယွၤအကလုၢ်, ကွၢ်ထီၣ်ဝဲဒၣ်အပၢ်ကစၢ်ယွၤလိၤလိၤ. အဃိသတးဒီးပကထံၣ်ဘၣ်လၢကစၢ်ခရံာ်န့ၣ် အဝဲအိၣ်မူလၢဟီၣ်ခိၣ်ဆၢကတီၢ်န့ၣ် ဒ်သိးအပၢ်ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲမ့ၢ်ဝဲဒၣ်အတၢ်ကွၢ်စိန့ၣ်လီၤ. အဃိသတးဒီး မုၢ်မဆါတနံၤအံၤပဝဲသ့ၣ်တဖၣ်စ့ၢ်ကီး ဒ်သိးပတၢ်အိၣ်မူန့ၣ် ပဝဲကိးဒံနီၢ်ဂၤဒဲးန့ၣ် ပကအိၣ်ဒီးပတၢ်အိၣ်မူတၢ်ကွၢ်စိသ့ၣ်တဖၣ်လီၤ. ဘၣ်ဆၣ်သနာ်က့ ပတၢ်ကွၢ်စိတခါအံၤန့ၣ် ကဘၣ်မ့ၢ်တၢ်ကွၢ်စိလၢ အတူၢ်ထီၣ်ထီၣ်ဘးလၢပပၢ်ကစၢ်ယွၤအအိၣ်န့ၣ်လီၤ. အဃိသတးဒီး ပဖီတၢၣ် ပတၢ်အိၣ်မူပဖီတၢၣ်လၢပပာ်လီၤသ့ၣ်တဖၣ်န့ၣ် ကဘၣ်မ့ၢ်တၢ်တခါလၢကဆှၢပှၤလၢတၢ်အဂ့ၤလီၤ. ပဖီတၢၣ်တခါအံၤ မ့ၢ်တဆှၢပှၤလၢတၢ်အဂ့ၤဒီး မ့ၢ်တူၢ်ဆူၣ်တၢ်ဟးဂူာ်ဟးဂီၤဒီးပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ကဟါမုၢ်ဟါမၢ်ဝဲဒၣ်သ့န့ၣ် ပဝဲသ့ၣ်တဖၣ်ပကဘၣ်သ့ၣ်ညါက့ၤဝဲဒၣ်န့ၣ်လီၤ. အဃိသတးဒီး ပအိၣ်မူလၢဟီၣ်ခိၣ်ချၢန့ၣ် ပဝဲသ့ၣ်တဖၣ်တဂၤဘၣ်တဂၤန့ၣ် ပကဘၣ်အိၣ်ဒီးပတၢ်တိာ်တၢ်ကွၢ်စိ ဒီးပကဘၣ်ပာ်လီၤပဖီတၢၣ်စ့ၢ်ကီးန့ၣ်လီၤ. လၢပမ့ၢ်ကွၢ်လၢ ဟီၣ်ခိၣ်အတၢ်ထံၣ်ဒုန့ၣ် ပဝဲသ့ၣ်တဖၣ် ပတၢ်ကွၢ်စိပဖီတၢၣ်သ့ၣ်တဖၣ်န့ၣ် တဂၤဘၣ်တဂၤဒုပပာ်လီၤကအိၣ် ဒ်သိးပတၢ်အိၣ်မူန့ၣ် ဒ်သိးပကဒိးန့ၢ်ဘၣ်တၢ်မၤနၢၤအဂီၢ်န့ၣ် ဘၣ်ဆၣ်သနာ်က့န့ၣ် လၢနီၢ်သးတကပၤစ့ၢ်ကီး အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်လီၤပဖီတၢၣ် ဒ်သိးလၢပကတုၤဆူပပၢ်ကစၢ်ယွၤအအိၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ် အိၣ်မူဒီး ဒုးသ့ၣ်နီၣ်ထီၣ်က့ၤပတၢ်အိၣ်မူလၢပကဘၣ်လဲၤခီဖျိအဖီခိၣ်န့ၣ်လီၤ. ဒီးမ့မ့ၢ်စီၤယိၤဟၣ်အဝဲဟ့ၣ်ပလီၢ်ပသးဒ်အံၤ, ဟီၣ်ခိၣ်ဒီးဟီၣ်ခိၣ်အတၢ်သးကွံန့ၣ်ဒံကွံာ်ဝဲ, မ့မ့ၢ်ပှၤမၤတၢ်ဖဲဒၣ်ယွၤအသးန့ၣ် ကအိၣ်ဝဲဆိးဝဲလီၤထူလီၤယိာ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ စီၤယိၤဟၣ်အဝဲဟ့ၣ်ပလီၢ်ဝဲဒၣ်ပဝဲသ့ၣ်တဖၣ်လၢ ပဖီတၢၣ်လၢပပာ်လီၤအံၤ ဒီးပတၢ်ကွၢ်စိအံၤန့ၣ် ကဘၣ်မ့ၢ်တၢ်လၢအဘၣ်ကစၢ်ယွၤအသး ပဖီတၢၣ်ဒီးပတၢ်ကွၢ်စိမ့မ့ၢ်ဒၣ်လီၤလၢအတၢ်ဘၣ်ထွဲလိာ်သးလီၤလၢဟီၣ်ခိၣ်အတၢ်သူၣ်လီသးကွံဒုန့ၣ် ပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်လၢပှၤဟီၣ်ခိၣ်ဖိသ့ၣ်တဖၣ် ပတၢ်အိၣ်မူန့ၣ် ပပာ်လီၤပဖီတၢၣ် ဒီးတနီၤနီၤဒုန့ၣ် ပဖီတၢၣ်န့ၣ် ပကဒိးသန့ၤထီၣ်ပသးလၢ တၢ်ထူးတၢ်တီၤ လၢကျိၣ်စ့အဖီခိၣ်လီၤ. ဒီးဘၣ်ဆၣ်သနာ်က့န့ၣ် ပကဘၣ်သ့ၣ်ညါက့ၤလၢကျိၣ်စ့သ့ၣ်တဖၣ် တၢ်ထူးတၢ်တီၤသ့ၣ်တဖၣ်န့ၣ် မ့ၢ်တၢ်တစိၢ်တလီၢ် ဒီးလီၤမၢ်ကွံာ်ဝဲဒၣ်သ့. ဒ်န့ၣ်အသိးပဝဲတနီၤနီၤန့ၣ် ပကပာ်လီၤပဖီတၢၣ်လၢအမ့ၢ်ဝဲဒၣ်တၢ်လၤတၢ်ကပီၤ ဒီးတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤနာ်က့န့ၣ် မ့ၢ်ဒၣ်တၢ်တစိၢ်တလီၢ်န့ၣ် အလီၢ်အိၣ်လၢပကဘၣ်သ့ၣ်နီၣ်ထီၣ်က့ၤဝဲဒၣ်န့ၣ်လီၤ. ဒီးပကစၢ်ခရံာ် အဝဲအဖီတၢၣ်လၢပာ်လီၤဝဲဒၣ်လၢပဝဲပဂီၢ်န့ၣ် မၤသးဒ်န့ၣ်ဒီး မ်သုလၢထီၣ်ပှဲၤထီၣ်ဒ်သုပၢ်အိၣ်လၢမူခိၣ်န့ၣ်တက့ၢ်. အဃိသတးဒီးဖဲန့ၣ် ပကထံၣ်ဘၣ်လၢ ပကစၢ်ခရံာ်အဝဲ ပာ်လီၤန့ၢ်ပဖီတၢၣ်လၢပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပှၤစူၢ်က့ၤနာ်က့ၤတၢ်ခရံာ်ဖိလံၤဖျၢၣ်ကိးဒံနီၢ်ဂၤဒဲးလၢ ပကမ့ၢ်ပှၤသ့ၣ်တဖၣ်လၢ ပကလၢထီၣ်ပှဲၤထီၣ် ဒ်ပၢ်အိၣ်လၢမူခိၣ်အသိးန့ၣ်တက့ၢ်. ဒီးစီၤပီလူးအဝဲအဖီတၢၣ်အီၤန့ၣ် မ့ၢ်တၢ်ဃ့ၢ်ဆူတၢ်လၢတၢ်ပှဲၤန့ၣ်လီၤ. ဒီးစီၤပီလူးအဝဲအတၢ်တိာ်အီၤန့ၣ် အဖီတၢၣ်န့ၣ် မ့ၢ်တၢ်ဃ့ၢ်ဆူတၢ်လၢတၢ်ပှဲၤန့ၣ်လီၤ. ဒီးတၢ်လၢတၢ်ပှဲၤစံးတၢ်န့ၣ် တၢ်မၤန့ၢ်ဝဲဒၣ်သကဲးပဝးလၢအဂ့ၤ, သကဲးပဝးလၢအဖျါလၢကစၢ်ခရံာ်အပူၤ, ဒီးတကးဒံးဘၣ်မ့ၢ်တၢ်မၤန့ၢ် တၢ်အဲၣ်တၢ်ကွံနီၢ်နီၢ်လၢ ကစၢ်ယွၤအတၢ်အဲၣ်စီအဲၣ်ဆှံ ဒီးတၢ်တီတၢ်လိၤသ့ၣ်တဖၣ်န့ၣ်လီၤ. အဃိသတးဒီး ဖဲအံၤန့ၣ် ပကထံၣ်ဘၣ်လၢစီၤပီလူးအဝဲအဖီတၢၣ်န့ၣ် ပာ်လီၤဝဲဒၣ်လၢ တၢ်ဃ့ၢ်ဆူတၢ်လၢတၢ်ပှဲၤ, ဒ်န့ၣ်အသိးပကစၢ်ခရံာ်အဝဲပာ်လီၤန့ၢ်ပှၤ ပဖီတၢၣ်လၢပကဘၣ် ပဝဲပှၤခရံာ်ဖိသ့ၣ်တဖၣ် ပကဘၣ်မၤအီၤန့ၣ် မ့ၢ်တၢ်အိၣ်မူလၢပကဘၣ်အိၣ်မူအီၤလၢလၢပှဲၤပှဲၤဒ်ပပၢ်အိၣ်လၢမူခိၣ်အသိးန့ၣ်လီၤ. အဃိသတးဒီး တၢ်သးဝံၣ်ဖိတကျိၤအဝဲ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလၢ ခရံာ်မ့ၢ်ပကျဲ, ခရံာ်မ့ၢ်ခိၣ်ဖးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပတၢ်အိၣ်မူ နၤယၤ ပကလဲၤဆူလဲၣ်န့ၣ် ဒ်သိးပဖီတၢၣ်တခါအံၤန့ၣ် ကတုၤဆူတၢ်မူအထူအယိာ်တၢ်မၤနၢၤအဂီၢ်န့ၣ် ပဝဲသ့ၣ်တဖၣ် ပကဘၣ်ပာ်လီၤန့ၢ်ဝဲ ပဖီတၢၣ်လၢအဘၣ်န့ၣ်လီၤ. ဒီးလံာ်ထါသးဝံၣ်ဖိတယုၢ်စံးဝဲဒၣ်လၢ ပမၤတသ့ယ့ၣ်ၡူးဧၢ, နမ့ၢ်တအိၣ်ဒီးပှၤ ဟံးဃာ်ယစု ယဂံၢ်စၢ်ဘါစၢ်ဒိၣ်မး, ဆူညါနမ့ၢ်တဆှၢယၤ ယလဲၤတသ့ဘၣ်. အဃိသတးဒီးဖဲန့ၣ် ပကထံၣ်ဘၣ်လၢ လံာ်ထါသးဝံၣ်ဖိသ့ၣ်တဖၣ်စ့ၢ်ကီး သိၣ်လိပှၤဒီးဟ့ၣ်ဂံၢ်ဟ့ၣ်ဘါပှၤလၢပဝဲသ့ၣ်တဖၣ် ပဖီတၢၣ်န့ၣ် ကဘၣ်မ့ၢ်ဒၣ်ကစၢ်ယွၤ, ဒီးပကဘၣ်လဲၤတၢ်ဒီးကစၢ်ယွၤ ဒ်သိးလၢကစၢ်ယွၤကတိစၢၤမၤစၢၤပှၤလၢပတၢ်အိၣ်မူပူၤ, ဒီးပကတုၤဆူတၢ်အိၣ်မူလၢအထူအယိာ်န့ၣ်လီၤ. အဃိသတးဒီး ဆၢကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါ ဒီးပတၢ်ဂ့ၢ်မိၢ်ပှၢ်ဖိသိၣ်လိပှၤလၢ ယကလဲၤဆူလဲၣ်, ယအိၣ်ဖဲလဲၣ်, ဒီးတကးဒံးဘၣ် ယဟဲဆူလဲၣ်န့ၣ် မ့ၢ်တၢ်သံကွၢ်ဖိသၢဘီလၢပဝဲသ့ၣ်တဖၣ် ပကြၢးသံကွၢ်လီၤက့ၤပသးလၢပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူအပူၤန့ၣ်, ဒီးတကးဒံးဘၣ် ဒီးလၢတၢ်သံကွၢ်တခါအံၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢပကစံးဆၢက့ၤအီၤတီတီလိၤလိၤ, ဒီးပကဘှီက့ၤပကျဲ, ဒီးတကးဒံးဘၣ် ပကဟဲက့ၤဆူကစၢ်ယွၤအအိၣ်န့ၣ် မ့ၢ်တၢ်အဂ့ၤကတၢၢ်လၢပတၢ်အိၣ်မူခါဆူညါအဂီၢ်န့ၣ်လီၤ. အဃိသတးဒီး လၢတၢ်ကတိၤတၢ်အါတစှၤအပူၤန့ၣ် ဟ့ၣ်ဂံၢ်ဘါဘၣ်က့ၤ ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢ ကစၢ်ယွၤကလုၢ်ကထါဖိတတီၤအံၤန့ၣ် ပဝဲသ့ၣ်တဖၣ်န့ၣ် ပကထုးထီၣ်က့ၤန့ၢ်တၢ်သံကွၢ်ဖိ, ဒီးယနီၢ်ကစၢ်ဒၣ်ဝဲ ယထုးထီၣ်တၢ်သံကွၢ်ဖိသၢဘီအံၤန့ၣ်နီၤ ပဝဲသ့ၣ်တဖၣ် ပက ဒုးဘၣ်ထွဲက့ၤအီၤလၢပတၢ်အိၣ်မူခါဆူညါလၢပကဘၣ်လဲၤခီဖျိကွၢ်ဆၢၣ်မဲာ်အီၤအပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ ပကဘၣ်သ့ၣ်ညါက့ၤ ပတၢ်ဟဲလီၤစၢၤလီၤသွဲၣ်, ခီဖျိလၢပဟဲလီၤစၢၤလီၤသွဲၣ်လၢကစၢ်ယွၤအအိၣ်, ဒီးဒ်န့ၣ်အသိး ပနီၢ်သးန့ၣ်ပအိၣ်လၢဖဲလဲၣ်, ပနီၢ်သးန့ၣ်ကဘၣ်အိၣ်ဒၣ်လၢကစၢ်ယွၤအဖီခိၣ်, ဒ်န့ၣ်အသိး ပကလဲၤဆူလဲၣ်န့ၣ် ပဝဲသ့ၣ်တဖၣ်န့ၣ် ပဖီတၢၣ်န့ၣ် ကဘၣ်မ့ၢ်ဒၣ် ပတၢ်လဲၤဆူကစၢ်ယွၤအအိၣ်န့ၣ်လီၤန့ၣ် အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါ, ဒီးပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါန့ၣ် မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤပှၤမုၣ်ကိးဒ်နီၢ်ဂၤဒဲး လၢပဟံးန့ၢ်သကိးတၢ်ဂံၢ်တၢ်ဘါ, ဒီးကစၢ်ယွၤကဒုးနၢ်ပၢၢ်အါထီၣ်က့ၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး စံးဘျုးဘၣ်က့ၤ ပုၢ်ဒ့မုၣ် သရၣ်မုၣ်မူစ့ဖီဒိၣ်နီၢ်မး လၢမုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, တၢ်ဂ့ၢ်ဖိသၢဘီ, နဟဲလၢဖဲလဲၣ်, နကလဲၤဖဲလဲၣ်, ဒီးနကက့ၤဖဲလဲၣ်, တၢ်သ့ၣ်တဖၣ်အံၤ တနံၤညါဘၣ်သံကွၢ်လီၤက့ၤပသး, နကမၤတၢ်မနုၤလဲၣ်. အလီၢ်အိၣ်လၢပဘၣ်သံကွၢ်လီၤက့ၤပသး လၢတနံၤဘၣ်တနံၤသးသမူတၢ်လဲၤကျဲ လၢယွၤအတၢ်တိာ်လၢအိၣ်ဒီးပဝဲဒၣ်သ့ၣ်တဖၣ် ကလၢထီၣ်ပှဲၤထီၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးပစံးဘျုးဘၣ်သရၣ်မုၣ်ဒိၣ်မး, အဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢဒုးသ့ၣ်နီၣ်ထီၣ်က့ၤပှၤ လၢကလုၢ်ကထါတၢ်မ့ၢ်တၢ်တီ ရှဲရှဲလဲလဲ လၢမုၢ်တဂီၤအံၤအဃိစ့ၢ်ကီးန့ၣ်လီၤ. ဒီးအခဲအံၤတချုးလၢတၢ်ထုကဖၣ်သကွံာ်ညါအဆၢကတီၢ်န့ၣ်ဒီး အဆိန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤဒိကနၣ်ပဝဲဒၣ်ပတၢ်ကိးထီၣ်ဆူအအိၣ်န့ၣ်လီၤ. မဟါနံၤ ပသရၣ်ဒိၣ်တၢ်ကထၢၣ်ထံဖိန့ၣ် လၢတၢ်ကူစါယါဘျါ တၢ်ဆူးတၢ်ဆါသ့ၣ်တဖၣ် လၢကဘၣ်အဝဲဒၣ်ကဘၣ်မၤဝဲဒၣ်အနလိၤလၢလံာ်စၢ် တၢ်ခဲလၢာ်ခဲဆ့လဲၤအသးလၢအဂ့ၢ်အဝီအဃိဒီး မုၢ်တဂီၤအံၤ ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤအိၣ်ဒီးအီၤ လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်ပူၤအဃိန့ၣ်လီၤ. ဒ်န့ၣ်အသိး ပစံးဘျုးကစၢ်ယွၤ လၢပဝဲၢ်မုၣ်သရၣ်မုၣ်မူခုၣ်စ့ၢ်ကီး လၢတၢ်ကွဲးတၢ်ကါသ့ၣ်တဖၣ်အပူၤ လဲၤသးလၢအဂ့ၢ်အဝီ ဒီးဝံၤဝဲဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးက့ၤကစၢ်ယွၤလီၤ. ဒ်န့ၣ်အသိး ပတံၤသရၣ်ဆိစ့ၢ်ကီး ပဝဲဒၣ်မုၢ်တဂီၤအံၤ စံးဘျုးကစၢ်ယွၤ လၢသးတၢ်ဆါကိးညါထီၣ်က့ၤ ဒီးစှၤလီၤဝဲဒၣ် အဃိဒီးပစံးဘျုးက့ၤကစၢ်ယွၤဒိၣ်မး လၢပအိၣ်ဒီးဒီပုၢ်ဝဲၢ် ယွၤအပှၤမၤသကိးတၢ်သ့ၣ်တဖၣ် လၢကိးညါထီၣ်က့ၤ ဘျါက့ၤလၢတၢ်ဆူးတၢ်ဆါသ့ၣ်တဖၣ် မ်ယွၤအမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤန့ၣ်တက့ၢ်. ဒီးလၢတၢ်ထုကဖၣ်အဂ့ၢ်အကျါတဘီန့ၣ်ဒီး ပဒီပုၢ်ဝဲၢ်မုၣ်နီၢ်ကၠူကၠူ အဝဲဒၣ်အပုၢ်လၢအမံၤမ့ၢ်ဝဲဒၣ် ဟ့မျိုးအောင် အဝဲဒၣ်တနံၤအံၤ ဒီးခဲမုၢ်ဆ့ၣ်န့ၣ် အိၣ်ဒီး interview လၢကဘၣ်နုာ်လီၤဝဲ အဃိသတးန့ၣ်ဒီး တၢ် interview တၢ်အဲၣ်တၢ်ကျဲခဲလၢာ်ခဲဆ့ကလဲၤသးလၢအဂ့ၢ်အဝီအဂီၢ်န့ၣ် ပလိၣ်ဘၣ်တၢ်ထုကဖၣ်လၢပဒီပုၢ်ဝဲၢ် ဟ့မျိုးအောင် အဂီၢ်စ့ၢ်ကီးန့ၣ်လီၤ. ဒီးခဲအံၤ ပှၤလၢကဘၣ်ထုကဖၣ်ဒုးမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ်အဲၣ်လီၤလးအနီၢ်ကစၢ်ဒၣ်ဝဲန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်န့ၣ်ဒီး ပကရူသကိးပမီထိၣ်လၢဖျါဝဲဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ထုကဖၣ်မ့ၢ်ဝံၤမးဒီး သရၣ်ဒိၣ်ဘါထုကဖၣ်က့ၤတၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ် ထုကဖၣ်အဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ် လၢအိၣ်လၢပၢ်အစုထွဲ အဘၣ်ပၢ်ဧၢ, မုၢ်တနံၤအံၤမ့ၢ်ကစၢ်ယွၤတ့န့ၣ်လီၤ. ပသးခုဒိၣ်မး လၢပအိၣ်ဒီးကစၢ်ယွၤလၢအတ့ပှၤ ဒီးဆှၢပှၤလၢမုၢ်နံၤ လၢကစၢ်ယွၤကတဲာ်ကတီၤ လၢအိၣ်ပှဲၤဒီးအဘျုးအဖှိၣ်အသီ တၢ်ဆိၣ်ဂ့ၤကိးဂီၤဒဲး လၢပဂီၢ်အဃိ ယွၤပကစၢ်ဧၢ, တနံၤညါအံၤ ပဒိၣ်ထီၣ်, ပပှၢ်ထီၣ်, ပဆူၣ်ထီၣ်မ့ၢ်လံ. ဘၣ်ဆၣ်တနံၤအံၤသုတမ့ၢ်ထဲလၢနီၢ်ခိ, မ့မ့ၢ်တခီကမ့ၢ်စ့ၢ်ကီးလၢ နီၢ်သးတခီ ဒိၣ်ထီၣ် ဃံဃံလၤလၤဒ်ကစၢ်ယွၤသးလီဒီးပာ်လီၤပှၤအသိးန့ၣ်, တနံၤညါအံၤကစၢ်သးဘိယွၤ ပဟ့ၣ်တၢ်ခဲလၢာ်ဆူနၤန့ၣ်လီၤ. ပျၢ်ကွံာ်န့ၢ် ပဝဲတဂၤဘၣ်တဂၤ ပတၢ်တလၢတပှဲၤ တၢ်ဂံၢ်စၢ်ဘါစၢ် ဆၢမၤတၢ်ဂ့ၤန့ၣ်အိၣ်ဒီးပှၤထီဘိလီၤ. ဘၣ်ဆၣ်တၢ်အၢလၢပတဆၢမၤဘၣ်သ့ၣ်တဖၣ်အံၤ ပမၤကဘၣ်ဘၣ်ကစၢ်ယွၤတလီၢ်လီၢ်တလီၢ်လီၢ်ဘၣ်ဆၣ် ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ဒိကနၣ်ပတၢ်ဃ့သကွံာ်ညါအံၤ တလီၤတူာ်နီတဘျီဘၣ်ဒီး မၤတၢ်လၢပဂီၢ်ကိးဆၢကိးကတီၢ်ဒဲးအဃိ မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ ဒီးတနံၤညါအံၤ ပစံးဘျုးနၤလၢသရၣ်မုၣ်အါမုၣ် ကစၢ်ယွၤအဘျုးအဖှိၣ်အဃိ, အဝဲဒၣ်ကွဲးဘၣ်ကါဘၣ်သးဝံၤဝဲဒၣ်ဂ့ၤဂ့ၤဘၣ်ဘၣ်, ပှဲၤဒီးကစၢ်ယွၤအလၤကပီၤ, ဒ်န့ၣ်အသိးပသးခု လၢပသရၣ်ဒိၣ် Doctor ထံဖိနံၤ, အဝဲဒၣ်စ့ၢ်ကီး ကူစါယါဘျါဘၣ်သး ဝံၤဝဲဂ့ၤဂ့ၤဘၣ်ဘၣ် ဒ်န့ၣ်အသိး ပနၢ်ဟူဘၣ်လၢ ပတံၤသရၣ်ဒိၣ်စိကစၢ်သးဘိယွၤဧၢ, အဝဲစ့ၢ်ကီး လၢတၢ်ဆူးတၢ်ဆါလၢမ့ၢ်ကလံၤတၢ်ဆူးတၢ်ဆါအံၤ ကိညၢ်လီၤဝဲဒၣ်, ပသးခုဒိၣ်မး လၢပဝဲသ့ၣ်တဖၣ်ပဃိဒ်တမ့ၢ်ဘၣ်, မ့ၢ်လၢကစၢ်ယွၤအလၤကပီၤအိၣ်ဖျါထီၣ်အဂီၢ်အဃိန့ၣ်လီၤ. ပဆၢဂ့ၤဘၣ်တနံၤအံၤ ပဒီပုၢ်ဝဲၢ်လၢအချုးန့ၣ် နံၤအိၣ်ဖျဲၣ်ဆၢက့ၤလၢလါတလါညါအံၤ ကိးဒ်နီၢ်ဂၤဒဲး ကပှဲၤဂံၢ်ပှဲၤဘါ, အိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢနၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးဘၣ်ကစၢ်ယွၤဒိၣ်မးလၢတနံၤညါအံၤပဟဲ ဒီးဘူၣ်ထီၣ်ဘါထီၣ်ဘၣ်နၤဒ်နကလုၢ်ကထါစံးဝဲ ယအဲၣ်ပှၤလၢအဲၣ်ယၤ ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤ တဂီၤညါအံၤပဟံးန့ၢ်သကိး ဂီၤထၢၣ်သၢတၢ်ဆၢကတီၢ်အံၤ လၢတၢ်မၤလၢာ်တၢ်ဆၢကတီၢ်လၢတၢ်မံတမ့ၢ်ဘၣ် မ့မ့ၢ်တခီ ပမၤလၢာ်ပတၢ်ဆၢကတီၢ်ဒီးကစၢ်ယွၤ, ခီဖျိလၢတၢ်အိၣ်လၢယွၤအဂၢၢ်ပူၤ, ဒီးဘါထုကဖၣ်သကိး လၢတၢ်အိၣ်သးခဲလၢာ်အဖီခိၣ်အဃိန့ၣ်လီၤ. ယွၤပကစၢ်သးဘိ ပအဲၣ်ဒိးဘါထုကဖၣ် လၢတနံၤညါအံၤကစၢ်အဖိခွါ လၢအမ့ၢ်ဝဲဒၣ် ဟံးမၠိအီၤလၢကဘၣ်နုာ်လီၤ interview ကစၢ်သးဘိယွၤဧၢ, နကဆိၣ်ဂ့ၤအီၤ, နကအံးထွဲကွၢ်ထွဲပၢဆှၢအီၤ, ဒီးလၢတၢ်စံးဆၢသံကွၢ်ခဲလၢာ်ခဲဆ့ ကစၢ်သးဘိယွၤဧၢ, ကမ့ၢ်တၢ်ဟဲခီဖျိသးလၢနၤအဒိၣ်ကတၢၢ်, တၢ်အဂ့ၤကတၢၢ်လၢအကြၢးကတၢၢ်ဒီးအီၤ တၢ်ဖံးတၢ်မၤအံၤ ကစၢ်ယွၤသုကျဲကတဲာ်ကတီၤ, ဒီးဟ့ၣ်အီၤတၢ်မၤနၢၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်လီၤဆီဒၣ်တၢ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်, လၢဘၣ်ထီၣ်တၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤ, လၢအိၣ်လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤအဂီၢ်န့ၣ်လီၤ. အဂ့ၢ်ဒ်လဲၣ် ကစၢ်သးဘိ တနံၤအံၤတၢ်လၢအမၤတံာ်တာ်ပှၤတၢ်ဝံတၢ်ယိးအဃၢကတၢၢ် မ့ၢ်ဒၣ်တၢ်ဆူးတၢ်ဆါလီၤ. အဃိပပာ်အဆိကတၢၢ်လၢကစၢ်ယွၤအမဲာ်ညါ ဒ်ကစၢ်အကလုၢ်ကထါ ကွဲမုာ်ပှၤအသိး, ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢအဝဲဒၣ်အလိၤအဃိန့ၣ်, တနံၤညါအံၤတမ့ၢ်ပပာ်ထီၣ်အီၤ လၢတၢ်ဖှံသီလီဖိဘၣ်. မ့မ့ၢ်တခီပပာ်ထီၣ်အီၤလၢတၢ်စူၢ်တၢ်နာ်နီၢ်နီၢ်, လၢကစၢ်ယွၤကမၤဖှံဒံးပှၤ ပတၢ်ဝံတၢ်ယိးသ့ၣ်တဖၣ်, ဒီးပကမၤလိဘၣ်တၢ်လၢကစၢ်ယွၤအအိၣ်အဃိန့ၣ်လီၤ. ပစံးဘျုးယွၤဒိၣ်မးလၢတဂီၤညါအံၤပအိၣ်ဒီးပုၢ်ဒ့မုၣ် သရၣ်မုၣ်စ့ဖီ အဝဲစ့ၢ်ကီးမ့ၢ်မုၣ်ကနီၤစီဆှံတဂၤလၢပာ်စီဆှံသးလၢနတၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤအီၤ ဟ့ၣ်အီၤတၢ်စိတၢ်ကမီၤတၢ်ဂံၢ်တၢ်ဘါလၢနတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဝံၤဒီးပအဲၣ်ဒိးဘါထုကဖၣ်လီၤဆီဒၣ်တၢ် လၢတၢ်ဃ့သကွံာ်ကညးသ့ၣ်တဖၣ်အံၤန့ၣ်, ပျဲနသးစီဆှံပၢပၢၢ် ဒီးသိၣ်လိပဝဲသ့ၣ်တဖၣ်လၢ ပကဘါထုကဖၣ်ဒ်တၢ်ဘၣ်ကစၢ်ယွၤအသးကသ့အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ် ပမိၢ်ပၢ်ဖံဖုသ့ၣ်တဖၣ်, သရၣ်သမါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်အံၤ, ဒီးပအဲၣ်ဒိးဘါထုကဖၣ်လီၤဆီလၢပတံၤပီကၠီၣ်အဂီၢ်န့ၣ်လီၤ. ကစၢ်သးဘိယွၤ အဝဲဒၣ်အစုထွဲတခီ, တၢ်ဆူးတၢ်ဆါလၢအမၤတံာ်တာ်အီၤလၢအမ့ၢ်စုတကံခီၣ်တကးသ့ၣ်တဖၣ်ခဲလၢာ်ခဲဆ့ ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်စိတၢ်ကမီၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးဒီပုၢ်ဝဲၢ်တနီၤ လၢသူၣ်က့သးပှၢ်သ့ၣ်တဖၣ် ဖံလါစ့မ့ၢ်ဂ့ၤ ဖု Reverend စီၤဘီသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်လၢသူၣ်က့သးပှၢ်သ့ၣ်တဖၣ်အဂီၢ်, ပတံၤသ့ၣ်ကိၣ်ဖးလ့အမံၤပှၢ်ပိာ်မုၣ် ကစၢ်သးဘိယွၤဧၢ, အဝဲဒၣ်ဘၣ်ဟးဒၣ် ခီဖျိလၢအခီၣ်ကွ့သးဒီးဟးတသ့ဘၣ်အဃိ ဘၣ်တွံၢ်ဒၣ်အခံလီၤ. ဘၣ်ဆၣ်မ့ၢ်ပှၤလၢအအဲၣ်ဘူၣ်ထီၣ်ဘါယွၤဒိၣ်မးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပညါအဲၣ်လးဖီမိၢ် အဝဲစ့ၢ်ကီး သငဲၢ်ဖိမိၢ်ပျၢ်နီၣ်သးလံ ဘါထုကဖၣ်လၢအဝဲဒၣ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤသ့ၣ်ခိၣ်မဲာ်သၣ် အဝဲဒၣ်လၢသးပှၢ်မၤဘၣ်ကွၢ်ဆၢၣ်မဲာ်ဒီးစံၣ်ပိတၢ်ဆူးတၢ်ဆါ, ပညါ design ထူမိၢ် လၢ 80 ဘျဲၣ်မးအိၣ်ဒီးကလံၤတၢ်မၤတံာ်တာ်အီၤ, တကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢသရၣ်မုၣ်အမူဆၢၣ်အပၢ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ခုၣ်မုၣ်ဖီအဖု ဘါထုကဖၣ်လၢအဝဲဒၣ်အဂီၢ်လီၤ. ကလံၤဒိအီၤ, ဒီးကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီးလၢပတံၤ LY အဂီၢ်မ့ၢ်ဂ့ၤ, ဒီးတကးဒံးဘၣ် သူၣ်က့သးပှၢ်သ့ၣ်တဖၣ် ဒ်မ့ၢ်ဒၣ်အဖံအဖရ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဖုသးရ့ၣ်ဘီပၢ်မ့ၢ်ဂ့ၤ, ဒီးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် လၢအိၣ်ဝဲဒၣ် ဒီးလိၣ်တၢ်ဂံၢ်တၢ်ဘါ အဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, ဒ်န့ၣ်အသိးအဖုဖိကစၢၢ်ပၢ်, တကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဘၣ်ဖံဆါမ့ၢ်ဂ့ၤ, ကၠံကၠံပၢ်မ့ၢ်ဂ့ၤ, ဖီစီအဖံမ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ, ပပှၤသူၣ်က့သးပှၢ်သ့ၣ်တဖၣ် လၢအိၣ်လၢထံလီၢ်ကီၢ်ပူၤတကး လၢထံဂုၤကီၢ်ဂၤသ့ၣ်တဖၣ် ဒ်မ့ၢ်ဒၣ်ဖံထူဂ့ၤ, ဖံကၤရံၣ်ဖိ, ဒီးတကးဒံးဘၣ်ဖံမုၢ်မုၢ်ဝါ, ဒီးပညါစၢ်တဖီအမိၢ်, ပညါကလါပှ့ၤမိၢ်, လၢဘၣ်ထီၣ်တဆါဟံၣ်, ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤသူၣ်က့သးပှၢ်သ့ၣ်တဖၣ်, ကိးဒ်နီၢ်ဂၤဒဲး ပပာ်ထီၣ်လၢကစၢ်ယွၤအမဲာ်ညါ အဝဲသ့ၣ်တဖၣ်ကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ဒီးဘၣ်ဆိၣ်ဂ့ၤဆိၣ်ဝါလၢနၤကိးဂၤဒဲးန့ၣ်တက့ၢ်. ပအဲၣ်ဒိးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်မၤတံာ်တာ်အီၤတၢ်ဆူးတၢ်ဆါသ့ၣ်တဖၣ်လီၤ. လီၤဆီဒၣ်တၢ်ကစၢ်တနံၤအံၤပမၤတသ့ဘၣ်, ဘၣ်ဆၣ်ကစၢ်ယွၤမၤဝဲဒၣ်သ့ လၢတၢ်အိၣ်သးခဲလၢာ်အဖီခိၣ် တမ့ၢ်လၢပဆၢကတီၢ်ဘၣ်, လၢကစၢ်ယွၤအဆၢကတီၢ်ဒ်ပနၢ်ဟူကစၢ်အကလုၢ်ကထါအသိး, ကစၢ်သးဘိယွၤဧၢ, ဆိၣ်ဂ့ၤဘၣ် ပညါအဲၣ်စ့ ဒီးဝၣ်သးဘိ, လီၤဆီအညါဝဲဒၣ်ဒိးန့ၢ်ဝဲဒၣ် throat cancer လီၤ. ဘါထုကဖၣ်လီၤ. ကစၢ်သးဘိ တၢ်ဆူးတၢ်ဆါသ့ၣ်တဖၣ်အလၢဒိၣ်မးလီၤ. အဃိတနံၤအံၤပဝဲသ့ၣ်တဖၣ် ပတၢ်ထုကဖၣ်စ့ၢ်ကီး ကဘၣ်မ့ၢ်တၢ်ထုကဖၣ်လၢအအိၣ်ဒီး တၢ်နာ်လၢလၢပှဲၤပှဲၤလၢမၤဘျါက့ၤဆီတလဲကွံာ်တၢ်သ့ခီဖျိလၢခရံာ်အမံၤန့ၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ် ပညါအဲၣ်စ့ဝါစ့ၢ်ကီး အဝဲဒၣ်အသးဟိ အဃိဘါထုကဖၣ်လၢ ကစၢ်သးဘိတၢ်ခဲလၢာ်ကဘၣ်လီၢ်ဘၣ်စးအဂီၢ်န့ၣ်လီၤ. ဘါထုကဖၣ်စ့ၢ်ကီး လၢ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါလၢအိၣ်လၢထံလီၢ်ကီၢ်ပူၤ သရၣ်မုၣ်စံးဘျုးဂီၢ်မ့ၢ်ဂ့ၤ, ဒီပုၢ်ဝဲၢ်ဘျုးမူ တကးဒံးဘၣ်ကစၢ်သးဝဲ ကွဲၤခွါခိၣ်ဆၣ်ပၢမ့ၢ်ဂ့ၤ, သရၣ်မုၣ်မုၢ်တြီၤသ့ၣ်တဖၣ် သရၣ်ဒိၣ်ထံမူဖိမုၣ်သ့ၣ်တဖၣ် အဝဲသ့ၣ်ဘၣ်တြီတၢ် chemo အဖၢဒံးလီၤ. ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမၤတၢ်ယၢၢ်လၢဘၣ်ကးအသးမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပသ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဟ့ၣ်ဝဲဒၣ် treatment သ့ၣ်တဖၣ်လၢမ့ၢ်ပဒီပုၢ်ဝဲၢ်လါပှဲၤဖီ ပထံကီၢ်လါ, ဒ်န့ၣ်အသိးကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်တနီၤစ့ၢ်ကီး ဘါထုကဖၣ်ဟ့ၣ်အဝဲသ့ၣ်ခဲလၢာ်လၢကစၢ်သးဘိယွၤ လၢနစိနကမီၤလၢအဒိၣ်န့ၢ်တၢ်ခဲလၢာ်အံၤ ကမၤဘျါက့ၤအဝဲသ့ၣ်တဖၣ် ခီဖျိတနံၤအံၤ ပတၢ်ထိးကစၢ်သးဘိယွၤလၢတၢ်နာ်နီၢ်နီၢ်ဒီးကစၢ်အစိကမီၤကဟးထီၣ်လၢတၢ်မၤအသးအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤသကိးဖးဝ့ၢ်ဖိ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မၤဘီလ့ၣ်, ဒ်န့ၣ်အသိးကစၢ်သးဘိယွၤ မၤဖီနၢမူမ့ၢ်ဂ့ၤ, ဒ်န့ၣ်အသိးပဒီပုၢ်ခွါကဲကဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤသ့ၣ်တဖၣ်ခဲလၢာ်စ့ၢ်ကီး ပဟ့ၣ်လၢကစၢ်ယွၤ လၢကစၢ်အစိကမီၤအဃိ ကစၢ်ယွၤကမၤဘျါက့ၤအီၤန့ၣ်လီၤ. မ့ၢ်ကွၢ်လၢပှၤကညီအမဲာ်ဒ်အဝဲသ့ၣ်မံလၢလီၢ်မံခိၣ် 2 နံၣ်ဘျဲၣ်လံ, ကစၢ်သးဘိ ပမၤဒ်တသ့ဘၣ်, ဘၣ်ဆၣ်တနံၤအံၤတၢ်လၢတၢ်နာ်န့ၣ် မ့ၢ်တၢ်ဆၢကတီၢ်လၢအခဲအံၤ ပမၤတသ့ဆၢကတီၢ်ဘၣ်, ပနာ်ဒီးယွၤကမၤတၢ်အဃိ ပဟ့ၣ်မျးကယၤပှဲၤပှဲၤလၢအဝဲသ့ၣ်တဖၣ်ကစၢ်ကမၤတၢ်န့ၣ်တက့ၢ်. ဆိၣ်ဘၣ်ဟံၣ်ဖိဃီဖိဒီးပှၤလၢအဘၣ်ထွဲဒီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပဝဲသ့ၣ်တဖၣ် ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢပကဘါထုကဖၣ် ဆၢဂ့ၤဘၣ်ပထံကီၢ်တဘ့ၣ်အံၤ, ဒီးကမ့ၢ်စ့ၢ်ကီးထံကီၢ်လၢကစၢ်ယွၤပာ်လီၤခိၣ်နၢ် လၢအဟဲခီဖျိသးလၢကစၢ်လၢအဲၣ်ကစၢ်ပျံၤကစၢ်ဒီး တနံၤထံကီၢ်တဘ့ၣ်ကကဲထီၣ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ဆိပှၤလၢဘၣ်ဖီၣ်ဃာ်ဆၢဃာ်သ့ၣ်တဖၣ်ကိးဂၤဒဲးကထူၣ်ဖျဲးထီၣ်က့ၤ ဒီးကစၢ်ကတဲာ်ကတီၤတၢ်လီၤလးသ့ၣ်တဖၣ်တကးဒံးဘၣ် ပှၤလၢဘၣ်ဃုာ်ဒီတဒၢသးသ့ၣ်တဖၣ် နံၣ် CDM သ့ၣ်တဖၣ်ခဲလၢာ်, ဒီးလီၤဆီဒၣ်တၢ် ကစၢ်သးဘိယွၤ ပကီၢ်ကယၤကီၢ်မ့ၢ်ဂ့ၤ, ပသုးက့သၢသုးက့ယဲၢ် ဒီးပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ် ဒီးအိၣ်လၢတၢ်ထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်လၢဘၣ်ဒိဘၣ်ထံးဒီးကျိသၣ်ဘျီၣ်သးသ့ၣ်တဖၣ်လၢအိၣ်လၢတၢ်ဆါဟံၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်ဆၢဂ့ၤဆၢဝါဘၣ်ထံကီၢ်တဘ့ၣ်အံၤ အပူၤကစၢ်သးတၢ်စူၢ်တၢ်ဆူဆူၣ်ခီၣ်တကးသ့ၣ်တဖၣ်မ့ၢ်ဂ့ၤ, တၢ်မၤဒံၣ်မၤဒၢးသ့ၣ်တဖၣ်အံၤ ကစၢ်သးဘိယွၤသုးကွံာ်န့ၢ်ပှၤ ခီဖျိလၢပတၢ်စူၢ်တၢ်နာ်လၢအထဲသိးတဘၣ်ချံအံၤ ကစၢ်ယွၤကမၤတၢ် ကသုးကွံာ်ပတၢ်ကီတၢ်ခဲလၢအိၣ်လၢထံကီၢ်တဘ့ၣ်အပူၤ, တၢ်ဖံးတၢ်မၤအကျိၤကွာ်သ့ၣ်တဖၣ်ကိးခါဒဲးဂုၤက့ၤသးလၢလီၢ်ခံ, ဒ်န့ၣ်အသိးတၢ်အိၣ်သးသ့ၣ်တဖၣ်ဂုၤက့ၤသးလၢလီၢ်ခံ, တၢ်ခဲလၢာ်ပှဲၤဒီးတၢ်မၤဆူၣ်မၤစီးအဃိ ကစၢ်သးဘိယွၤဧၢ, ပအးလီၤထံကီၢ်တဘ့ၣ်အံၤလၢကမ့ၢ်ကစၢ်အတၢ်လၢကစၢ်ယွၤပၢပၢၤ, ဒီးဆိၣ်ဂ့ၤမၤစၢၤဘၣ်ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ဆၢကတီၢ်ဒ်အံၤ ဆၢကတီၢ်တၢ်အရ့ဒိၣ်ကတၢၢ်ပဘၣ်ဘါယွၤန့ၣ် ပဘါယွၤတသ့ကဒီးဘၣ်လၢသရိာ်စိမိပူၤ တၢ်လီၢ်တနီၤနီၤဒ်သ့, တၢ်လီၢ်တနီၤနီၤဒ်ကစၢ်သးတုၤခဲအံၤထံးဘါယွၤတသ့ဒံးဘၣ်အဃိ ဘါထုကဖၣ်ဆၢဂ့ၤဆၢဝါတၢ်ထူၣ်ဖျဲးန့ၣ်မ့ၢ်ဒၣ် ပတဘါဒံးယွၤလီၤအဃိ ကစၢ်သးတုၤပဝဲသ့ၣ်တဖၣ် ပကွၢ်ဒီးတၢ်သးကညီၤဆူနၤလၢ ထံကီၢ်ဒီတဘ့ၣ်ညါ, ဟီၣ်ခိၣ်ဒီတဘ့ၣ်ညါ တၢ်ချံးလီၤပသးလၢကစၢ်ယွၤအမဲာ်ညါဒ်တနံၤအံၤ ကစၢ်သးဘိယွၤဧၢ, မ့ၢ်ဝဲဒၣ်တၢ်လၤကပီၤကအိၣ်ဖျါထီၣ်က့ၤလၢထံကီၢ်တဘ့ၣ်အပူၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပှၤလၢအမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤမၤကိုယ်ပိုင်စီးပွားရေးအိၣ်, တနီၤလဲၤဖံးလဲၤမၤလၢထံဆၢကီၢ်ဆၢ တနီၤလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤအီၤ, ထံဂၤကီၢ်ဂၤတၢ်ကီတၢ်ခဲအိၣ်ဒံးလၢ COVID-19 အဃိဘါထုကဖၣ်လီၤ. ကစၢ်သးဘိယွၤ တၢ်လီၢ်ဒ်သိးကလၤသူကီၢ်, ဒ်သိးထံဆၢကီၢ်ဆၢ, ဒီးလၢ Melbourne တၢ်လီၢ်တနီၤ ဒီးတၢ်လီၢ်အါပူၤလၢကစၢ်သးဘိယွၤဧၢ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါအိၣ်ဒံး တၢ်လီၢ်တနီၤဒ်ထူၣ်ဖျဲးလံ ဒီးဘူၣ်ဘၣ်ဘါဘၣ်ယွၤဂ့ၤဂ့ၤဘၣ်အဃိ ပဆၢဂ့ၤအဝဲသ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢခဲအံၤဆၢကတီၢ်တၢ်စူၤလီၤလံအဃိ ပှၤထူစံးမၤဝဲသ့ၣ်တဖၣ်, ဆိၣ်ဂ့ၤအဝဲသ့ၣ် ဒုးပျၢၤတၢ်ခိၣ်ဆူကနၣ်အံၤတၢ်မဲအံၤပျံၤသိဝဲသ့ၣ်တဖၣ်, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤလၢအကွၢ်ရီၣ်ဘၢၣ်သ့ၣ်တဖၣ်စ့ၢ်ကီး ပူၤလၢတၢ်ကူၣ်အဲၣ်ကၠီၣ်သီတၢ်ဟုၣ်တၢ်ဘျး, ဒီးဆိၣ်ဂ့ၤမၤစၢၤပှၤလၢအမၤသ့ၣ်မၤဝၣ်ကဆီတၢ်ဖံးတၢ်မၤကိးဂၤဒဲး, ဆိၣ်ဂ့ၤဘၣ်ပှၤမၤသ့ၣ်မၤဝၣ်ကိးဂၤဒဲး, ဆိၣ်ဂ့ၤဘၣ်ပပုၢ်ဒ့ခွါန့ၢ်ဝါဒီးမၤမ့ၢ်ရ့ၣ်ဖိကဆီလၢအသံစ့ၢ်ကီး ကစၢ်ဘါထုကဖၣ်လၢတၢ်ခဲလၢာ်ကမၤက့ၤသးလၢတၢ်အဂ့ၤကတၢၢ်, ဆိၣ်ဂ့ၤမၤစၢၤဘၣ် သိလ့ၣ်ဒီးစဲးဖီကဟၣ်လၢအဝဲသ့ၣ်စူးကါဝဲခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနွံညါအံၤ တၢ်လၤကပီၤအနွံလၢပအိၣ်ဒီးပၢ်အမုၢ်နံၤ ပဆၢဂ့ၤဆၢဝါပၢ်သ့ၣ်တဖၣ်ကိးဂၤဒဲး စးထီၣ်လၢသူၣ်က့သးပှၢ် တုၤလၢပၢ်ကိးဂၤဒဲးကအိၣ်ဆူၣ်အိၣ်ချ့ဒီးကမၤလၤကပီၤဒ်ကစၢ်ယွၤတီခိၣ်ရိၣ်မဲဘၣ်တဟံၣ်ဃီသ့ၣ်တဖၣ်အဃိ အမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢ သွံၣ်ဆၢ နလိတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ် ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, သရၣ်ဒိၣ်ယိၤသးအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပထံၣ်သရၣ်ဒိၣ်ပနါတိာ်အဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်သရၣ်ဒိၣ်မၤကူအဂီၢ်မ့ၢ်ဂ့ၤ, ညါသရၣ်မုၣ်အ့ဆၢအဂီၢ်မ့ၢ်ဂ့ၤ, ညါသရၣ်မုၣ်စၢ်လီၤအဲၣ်ထူမိၢ်အဂီၢ်မ့ၢ်ဂ့ၤ, တကးဒံးဘၣ်နကဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသ့ၣ်တဖၣ်မ့ၢ်ဂ့ၤ, တၢ်ဆူးတၢ်ဆါလၢမၤတံာ်တာ်ဒ်ဝဲညါစ့သၣ်အဝၤ, ဒီးနကဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆါသ့ၣ်တဖၣ်လၢမ့ၢ်ဒၣ် ဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, ညါထူဝါအဂီၢ်မ့ၢ်ဂ့ၤ, ဃုာ်ဒီးကစၢ်သးဘိတံဖးဘၢၣ်ခး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တံပနံပၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဘၣ်တံအဲၣ်ကီၢ်မူပၢ် ဒ်န့ၣ်အသိးတံတဝါလ့ပၢ်သ့ၣ်တဖၣ် ကစၢ်အဘျုးအဖှိၣ်ဒီးအဝဲသ့ၣ်လဲၤထီၣ်က့ၤလီၤလံကိးညါလီၤဖးဒိၣ်လံ ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ သွံၣ်တိၢ်နလိသ့ၣ်တဖၣ်လၢမ့ၢ်ညါမိၢ် တကးဒံးဘၣ်ကစၢ်သးဘိညါမဲာ်ယၢၢ်အဂီၢ်မ့ၢ်ဂ့ၤ, ဒီးညါကဘျၣ်ဖဲမးလ့ၤပထံၣ်သ့ၣ်တဖၣ် ညါစၢ်ယွၤအဲၣ်ဘၣ်သးဒီး oxygen တဘျီတဘျီနကဆိၣ်ဂ့ၤအီၤ, တကးဒံးဘၣ် ဘါထုကဖၣ်လၢဒီပုၢ်ဝဲၢ် Jenny ထူအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီပုၢ်ဝဲၢ်ဟဲမုာ်အဂီၢ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့က့ၤဂ့ၤဂ့ၤဘၣ်ဘၣ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးဘၣ်ထီၣ်တၢ်ဆါအံၤဒ်မ့ၢ်ပတံဆၣ်ဃံလၤပၢ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် ဒိသူၣ်ဒိသးလၢဘၣ်သ့ကလ့ၢ်သ့ၣ်တဖၣ်လီၤ. ပုၢ်ဒ့မုၣ်ဆံးစၢ်ဖီ ဒ်န့ၣ်အသိးကစၢ်ပတံဝါန့ၣ်ဖီမ့ၢ်ဂ့ၤ, တံၤသကိးမူဒံး ဒီးကါတဂၤဖံစ့အဝဲဒၣ်ကလံၤတဂ့ၤကဆီဘၣ်. ဒ်န့ၣ်အသိးကစၢ်တံ Esther စ့ပၢ်အဂီၢ်မ့ၢ်ဂ့ၤ, အတၢ်မလၤပှဲၤမူအဂီၢ်မ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ ပဒီပုၢ်ဝဲၢ် ရွှေနိုင် အဂီၢ်မ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ နကဆိၣ်ဂ့ၤဘၣ်ပတံန့ၣ်ဘျုး အဝဲဒၣ်ကစၢ်သးဘိယွၤဧၢ, အဝဲဒၣ်ကလံၤအသီဒုကဒိးန့ၢ်ဝဲဒၣ် ဒီးတၢ်ခဲလၢာ်ကတဲာ်ကတီၤသးလံ ကဒိးန့ၢ်ဘၣ်ဂ့ၤဂ့ၤဘၣ်ဘၣ် ဒီးကထီထီၣ်ဘၣ်က့ၤဒီးမၤလၤကပီၤကစၢ်အါထီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ဖိခွါလၢအမ့ၢ်ဒၣ်ဃိးသၣ်ထူအဂီၢ်လီၤ. အဝဲဘၣ်တၢ်စၢဃာ်လၢတၢ်အိၣ်ကသံၣ်အိၣ်ကသီသ့ၣ်တဖၣ်အဃိ တုၤခဲအံၤအသးတၢ်ဆိကမိၣ်တဘၣ်လီၢ်ဘၣ်စးဒံးဘၣ်အဃိ, တၢ်အၢစိကမီၤ တၢ်ခံးစိကမီၤ တၢ်နးစိကမီၤလၢအိၣ်လၢပူၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ပနီၣ်ဒီးဟီထီၣ်ကွံာ်အီၤ, ဒီးကစၢ်သးဘိနကမၤပှဲၤက့ၤအသးဒီးသးစီဆှံဒီးအဟံၣ်ဖိဃီဖိဒီးတၢ်ခဲလၢာ်ကဘၣ်လီၢ်ဘၣ်စးက့ၤ ဖိတနီၤဘၣ်တၢ်စၢဃာ်လၢသံၣ်အိၣ်ဂၣ်အိၣ်လီၤ. အိၣ်အါမးလၢတၢ်အိၣ်ဖှိၣ်တဖုအပူၤစ့ၢ်ကီးအိၣ်လီၤ. ဘါထုကဖၣ်ကစၢ်သးဘိယွၤဧၢ, အဝဲသ့ၣ်ဘၣ်တၢ်ဆီတလဲမုၢ်နံၤန့ၣ်မ့ၢ်တနံၤညါအံၤလီၤ. နကသ့ၣ်ညါပီၢ်ယၢ်လီၤက့ၤသးဒီးမၤလၤကပီၤက့ၤကစၢ်ယွၤ, ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်တနီၤလၢတၢ်ဂဲၤလိာ်ကွဲ games မ့ၢ်ဂ့ၤ, တၢ်တၤကျိၣ်တၤစ့သ့ၣ်တဖၣ် တၢ်မုာ်ဖံးမုာ်ညၣ်သ့ၣ်တဖၣ် အိၣ်ဒံးအါမးလၢသူၣ်စၢ်သးဘီၣ်သ့ၣ်တဖၣ်အကျါ ဘါထုကဖၣ်ဆၢဂ့ၤဆၢဝါသ့ၣ်တဖၣ်, ဒ်န့ၣ်အသိးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဖိဆံးသ့ၣ်တဖၣ် လီၤဆီဒၣ်တၢ် ကစၢ်သးကၠိအိးထီၣ်လံ ဘၣ်ဆၣ်အဝဲသ့ၣ်တဖၣ်ကစၢ်သးဘိယွၤဧၢ, တၢ်မၤလိလၢအတမ့ၢ်တၢ်မၤလိဘၣ်အံၤန့ၣ် အဝဲသ့ၣ်ထီဒါတၢ်ဒီးတထီၣ်ကၠိသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးအိၣ်ဒီး ဟုးသးသ့ၣ်တဖၣ် ကစၢ်သးဘိ မၤချံမူအဂီၢ်မ့ၢ်ဂ့ၤ, မၤထံဆၢအဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိ နကဆိၣ်ဂ့ၤဘၣ်စ့ၢ်ကီးဒ်မၤကျိၤ ဒီးမၤစၢၤဘၣ်စ့ၢ်ကီးဒ် ဖုဒ့ခရံာ်စံၣ်ဖီ အဝဲခဲတလါကိၢ်ဖျဲၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပ Doctor ဂ့ၤထူ ဒီးတကးဒံးဘၣ် ဆိၣ်ဂ့ၤဘၣ်တၢ်မၢလီၤခံတီၤ သရၣ်ကျိာ်ဝါမ့ၢ်ဂ့ၤ, သရၣ်မုၣ်လါပှဲၤသ့ၣ်တဖၣ်လၢဟ့ၣ်လီၤသး, ဒီးနကဆိၣ်ဂ့ၤမၤစၢၤဘၣ်ပှၤကညီဘျၢထံခွ့ၡၢၣ်ခိၣ်နၢ်သ့ၣ်တဖၣ် ဒီး MBC MCC ခိၣ်နၢ်သ့ၣ်တဖၣ်ခဲလၢာ်, ဒီးတကးဒံးဘၣ် ပဝဲလၢမၤတၢ်သးခုကစီၣ်သ့ၣ်တဖၣ်အံၤ တနံၤညါအံၤ ပကတဲဘၣ်ကစၢ်ယွၤအဂ့ၢ်လၢပှၤကဆီတလဲက့ၤဒ်သိးဟီၣ်ခိၣ် ကဝးက့ၤဝဲဒၣ်တၢ်သးခုကစီၣ် ကဝးက့ၤဟီၣ်ခိၣ်အဂီၢ်မၤစၢၤဘၣ်န့ၣ်တက့ၢ်. ပကအိၣ်ကတဲာ်ကတီၤသးကိးဆၢကိးကတီၢ်ဒဲး လၢတၢ်မုၢ်လၢ်သးခုလၢကစၢ်ယွၤအပူၤန့ၣ်တက့ၢ်. တနံၤအံၤပအိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်ပာ်ဖှိၣ်ဘါထုကဖၣ်လီၤ. ကစၢ်သးဘိယွၤ တၢ်ခဲလၢာ်ကမ့ၢ်တၢ်ခီဖျိသးလၢနၤ, ဒီးတကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးနတၢ်အိၣ်ဖှိၣ်တဖုအံၤ, ကစၢ်ယွၤကမ့ၢ်အခိၣ် ဒီးပကမၤသကိးကစၢ်ယွၤတၢ်ဖံးတၢ်မၤလၢသနၢၣ်ဒၣ်ဝဲလၢတဒ်သိးဘၣ်ဆၣ်လၢတၢ်အဲၣ်ကစၢ်ယွၤ လၢတၢ်ထိၣ်ကစှၤလီၤသး တၢ်မၤသကိးကစၢ်ယွၤတၢ်ဖံးတၢ်မၤ ဒီးယွၤအလၤကပီၤကအိၣ်ဖျါထီၣ်ဒီးပှၤအါဂၤ ကနၢ်ဟူဘၣ်ကစၢ်အကလုၢ်ကထါဒီးကဒိးန့ၢ်တၢ်ထူၣ်ဖျဲးဒီးတၢ်ဆီတလဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ထီၣ်တၢ်သးကညီၤဆူနၤ, ဃ့သကညးထီၣ်တၢ်ဆူကစၢ်သးဘိအံၤ, ပဘါထုကဖၣ်သ့ၣ်တဖၣ်, ကစၢ်သးဘိဘၣ်သ့ၣ်သ့ၣ်တၢ်တလၢတပှဲၤဒီးတၢ်လၢအတြီကစၢ်ယွၤတၢ်ဆိၣ်ကျဲမ့ၢ်ပာ်ဒီးတြူာ်ကွံာ်, ပအိၣ်ဒီးဖိသ့ၣ်တဖၣ်လၢ အဝဲသ့ၣ်စးထီၣ်တၢ်ဘူၣ်တၢ်ဘါဒီးပှၤဝံၤမး စးထီၣ်ဒၣ် တၢ်နီၣ်သိလ့ၣ်သ့ၣ်တဖၣ်မ့ၢ်ဂ့ၤ, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤ တနံၤအံၤပဟံးန့ၢ်သါတၢ်ဂံၢ်တၢ်ဘါ လၢကစၢ်ယွၤအိၣ်ဝံၤဒီးပကလဲၤသကိးတၢ်ဆူညါသ့ၣ်တဖၣ်မ့ၢ်ဂ့ၤ ဆိၣ်ဂ့ၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ်ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢတဂီၤညါအံၤ အိၣ်လၢကစၢ်ခီၣ်ထံးမဲာ်ညါ တနီၤဒ်ပသ့ၣ်ညါအဝဲသ့ၣ်တဖၣ်အတၢ်ကီတၢ်ခဲ, တနီၤအတၢ်ဝံတၢ်ယိးပတသ့ၣ်ညါအိၣ်, ဘၣ်ဆၣ်ကစၢ်သးဘိယွၤဧၢ, နသ့ၣ်ညါခဲလၢာ်လီၤ. နမၤန့ၢ်ခဲလၢာ်လီၤ. ဒီးနသးအိၣ်မၤန့ၢ်အဝဲသ့ၣ်တဖၣ်အဃိန့ၣ်, တနံၤညါအံၤ ပှၤလၢဘၣ်ကွၢ်ဆၢၣ်မဲာ်ဒီးကျိၣ်စ့တၢ်ကီတၢ်ခဲ, ဟံၣ်ဃီတၢ်တမုာ်တပၢၤ, ပှၤလၢအဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါတၢ်မၤတံာ်တာ်အီၤသ့ၣ်တဖၣ်အံၤခဲလၢာ် တနံၤညါအံၤ ပပာ်ထီၣ်လၢကစၢ်ယွၤအမဲာ်ညါ ဃုာ်ဒီးတၢ်လုၢ်တၢ်စံးဘျုး တၢ်အးလီၤတၢ်ခဲလၢာ်ဆူနၤ, ဒီးဃ့သကွံာ်ညါထီၣ်တၢ်လၢကစၢ်သးဘိယွၤအိၣ်ဒီးဘါထုကဖၣ်အံၤ, တမ့ၢ်လၢပဂ့ၢ်ပဝါပစီပဆှံဘၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလၢအၢၣ်လီၤတၢ်ဒီးပှၤ, ပှ့ၤက့ၤပှၤ, အိၣ်ဒီးပှၤ တုၤလၢတၢ်လၢတၢ်ပှဲၤ ခဲအံၤန့ၣ်အံၤဒီး ဘါထုကဖၣ် ကစၢ်သးဘိယွၤဧၢ, ဒီးနတၢ်လၢ တၢ်တလၢတပှဲၤလၢအိၣ်ဒီးပှၤသ့ၣ်တဖၣ်, နမ့ၢ်ကစၢ်လၢအိၣ်လၢပၢ်စံးထွဲဒီးမၤပှဲၤန့ၢ်ပှၤအဃိန့ၣ်, လၢခရံာ်ကစၢ်သးဘိယ့ၣ်ၡူးမံၤ ဘါထုကဖၣ်စံးဘျုးနၤအးလီၤတၢ်ခဲလၢာ်လၢယွၤအလၤကပီၤလီၤတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါန့ၣ်တက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲန့ၢ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, ဒီးအတၢ်ဃူတၢ်ဖိးလၢအဟဲစိာ်န့ၢ်ပဝဲသ့ၣ်တဖၣ်အံၤ, ကလီၤကဒုဘၣ်လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိလၢအဘၣ်ထွဲဒီးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်.